ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤလီၤ လၢဟဲကနၣ် Thai Karen Story အတၢ်လၢပျၢၤလီၤနီၤ. တဟါအံၤန့ၣ် ယကတဲက့ၤဒၣ်လၢဖါထံဆူၣ်နွံကုာ်တကုာ်နီၤ. တၢ်တဲဝဲဒၣ်န့ၣ်နီၤ, သ့ၣ်တၢ်ဖံးတၢ်မၤဒုးလဲၤထီၣ်လဲၤထီဝဲဒၣ်ဂ့ၤမး တဲဝဲဒၣ်နီၤ. ဆါသ့ၣ်ဒုးနံၣ်ကျိၣ်နံၣ်စ့ဂ့ၤမး, ဘျီန့ၣ် အဝဲအသု ကတီၤထီၣ်ဝဲဒၣ်တၢ်လီၢ်တၢ်ကျဲနီၤ, တ့အါထီၣ်ဒၣ်ကျဲမုၢ်ကျဲဘိနီၤ, တ့အါထီၣ်တၢ်သူၣ်ထီၣ်သ့ၣ်တဖၣ်န့ၣ်နီၤ. ဒီးသ့ၣ်န့ၣ်နီၤ တခိၣ်ကိၢ်ဖးဒိၣ်န့ၣ် ဘၣ်တၢ်လဲၤကိးန့ၢ်ဟးက့ၤပာ်ပူထီၣ်ဖဲသ့ၣ်စဲးယိၣ်ကပၤန့ၣ်နီၤ. ပူထီၣ်တပူတပူန့ၣ် ထဲသိးကစၢၢ်ဖိတဖျၢၣ်ညါနီၤ. ဒီးဖဲန့ၣ်ဘျီန့ၣ်နီၤ, တၢ်မၤသ့ၣ်မၤဝၣ်တၢ်အါနံၣ်အါလါဘျီဒုး တထံၣ်အကစၢ်တဂၤန့ၣ်နီၤ, အဝဲဒၣ်သုးခိၣ်လၢတၢ် အဝဲဒၣ်ပှၤလၢအမၤတၢ်ဖံးတၢ်မၤ ပဒိၣ်တၢ်ဖံးတၢ်မၤန့ၣ်နီၤ, ကဲဒ်သိးကဲသုးကဲပလံၤမ့ၢ်ဂ့ၤနီၤ, ကဲသုးရူးသရၣ်မ့ၢ်ဂ့ၤန့ၣ်, အနံၣ် 50 60 မးဒီး အဝဲနံၣ် အိၣ်ဘှံးဘၣ်က့ၤလီၤနီၤ. ဒီးအအိၣ်ဘှံးမးဒုး အနံၣ်အိၣ် 50 60 ဒီး အကစၢ်ညါအိၣ်ထီၣ်က့ၤလီၤနီၤ. ဘျီဝဲမၤဒီးသ့ၣ်တၢ်ဖံးတၢ်မၤဒီး အနံၣ်အလါ, အနံၣ်အလါဘျီဒီး အကစၢ်ဆိကမိၣ်ဒီး ဘၣ်ပတုာ်စုပတုာ်ခီၣ်က့ၤလီၤနီၤ. အကစၢ်သ့ၣ်ညါလီၤသးလၢမၤတကဲလၢၤဘၣ်မးနီၤ. အဝဲသူၣ်က့သးပှၢ်လီၤ ဟးဖျဲလီၤက့ၤတၢ်တကဲလၢၤဘၣ်နီၤ. အဃိန့ၣ်ဒုး အဝဲပာ်လီၤညါသးလၢကဆါအီၣ်က့ၤဝဲဒၣ်လီၤနီၤ, သ့ၣ်စဲးယိၣ်တၢ်ဖံးတၢ်မၤဖျဲၣ် အဆါဝဲဟီဒုး တဆါန့ၢ်ပှၤဂုၤပှၤဂၤဘၣ်နီၤ, ဆါန့ၢ်ဝဲဒၣ်ပဒိၣ်ပပှၢ်ယလီၤဒၣ်န့ၣ်, ကဲဒၣ်ကၠီလိၣ်ကၠီပၤပျဲၢ်ဘီၣ်န့ၣ်က့လီၤနီၤ. ဆါလီၤဝဲဒၣ်ဝံၤန့ၣ် တအါနံၣ်တအါလါဘၣ်ဘျီဒီး အနီၢ်ကစၢ်ဒၣ်ဝဲန့ၣ်ဒီး သံဝဲဒၣ်က့လီၤနီၤ. သံနာ်က့ၤသ့ၣ်န့ၣ် ပှၤဒူဖိတဝီဖိဒီး တသးပ့ၤနီၣ်အဘျုးအဖှိၣ်ဘၣ်နီၤ. မ့ၢ်လၢအဃိန့ၣ်နီၤ ဆါအီၣ်သ့ၣ်ဆါအီၣ်ဝၣ်ဒီး နံၣ်ကျိၣ်နံၣ်စ့န့ၣ် ကတီၤထီၣ်ဝဲဒၣ်ဒူဖိတဝီနီၤ, ကတီၤထီၣ်ဝဲဒၣ်ခူဝ့ၢ်န့ၣ်ဒီး ပှၤဒူဖိတဝီဖိဘၣ်ဘျုးဘၣ်ဖှိၣ်လၢအဃိအါမးနီၤ. အကစၢ်သံဝံၤဒီး အိၣ်လၢလီၢ်ခံအီၤဒီး ပှၤမၤက့ၤဝဲတၢ်ဖံးတၢ်မၤန့ၣ်နီၤ. ဖါထံဆူၣ်အီၤန့ၣ် မၤဒီးတၢ်ဖံးတၢ်မၤလီၢ်လီၢ်န့ၣ်လီၤနီၤ. အဝဲသ့ၣ်စဲးကစၢ်န့ၣ်နီၤ, ကဲတထံကစၢ်န့ၣ် ထီၣ်လဲၤဝဲဒၣ်နာ်က့ၤသ့ၣ်အပျဲၢ်န့ၣ်အီၤလီၢ်လီၢ်လီၤထဲနီၤ. မၤဒီးတၢ်ဖံးတၢ်မၤန့ၣ် ပူၤဝဲ 2 နံၣ်လၢ 3 နံၣ်လီၤဒၣ်နီၤ. အသ့ၣ်စဲးတဖျၢၣ်န့ၣ် အူအီၣ်ဝဲဒၣ်တထံၣ်န့ၣ် အူထီၣ်လၢကၠီဖဲလ့ အိၣ်နီတမံၤလၢၤဘၣ်နီၤ, အူအီၣ်လၢကၠီဒၣ်န့ၣ်နီၤ. အူအီၣ်လၢကၠီလီၤဒီး မၤဘၣ်လၢ အိၣ်ဒီးတယ့ၢ်တမီၢ်ဘျီဒီး တဲဒီးလိာ်သးန့ၣ်နီၤ. တဲဒၣ်သူၣ်အီၣ်ကဒီးနီၤ, သူၣ်အီၣ်ကဒီးသ့ၣ်စဲးယိၣ်န့ၣ် သူၣ်ထီၣ်ဖဲန့ၣ်လီၤ လီၢ်လီၢ်ဖဲန့ၣ်လီၤနီၤ. ဘၣ်လိၣ်ပျီထီၣ်ပျီလီၤဘၣ်တဲဝဲဒၣ်နီၤ. သူၣ်အီၣ်ဒီးဝံၤလီၤဒီး မၤဂ့ၤထီၣ်ဝဲဒၣ်အဝဲ တၢ်ပီးတၢ်လီနီၤ, သ့ၣ်တၢ်ဖံးတၢ်မၤန့ၣ် အဝဲ ကးတီၢ်သ့ၣ်ဧါ မ့ၢ်လံာ်မ့ၣ်အူတီၢ်သ့ၣ်ဧါသ့ၣ်ဧါ မၤဂ့ၤထီၣ်ဝဲဒၣ်နီၤ. မၤဂ့ၤထီၣ်ဝဲဒၣ်ဝံၤလီၤဒီး တအါနံၣ်ဒီးဘၣ်န့ၣ်တဲဒၣ်နီၤ. အဝဲတၢ်ဟဲကဲထီၣ်ဒီးသးနီၤ, အဝဲတၢ်ဒုးဖးဒိၣ်ခံဘျီတဘျီဟဲကဲထီၣ်သးတဲဒၣ်န့ၣ်, တၢ်ဒုးဖးဒိၣ်ခံဘျီတဘျီဟဲကဲထီၣ်သးဘျီန့ၣ်တဲဒၣ်နီၤ. အသ့ၣ်တၢ်ဖံးတၢ်မၤန့ၣ် အိၣ်ဝဲဒၣ်လၢ သုးတၢ်ပၢတၢ်ပြးဖီလာ်လီၤနီၤ. တုၤမ့ၢ်လၢ အတၢ်ဒုးဖးဒိၣ်ခံဝီတဝီဝံၤလီၤဒီး အဝဲ ပှၤဟ့ၣ်လီၤက့ၤအသုးကစၢ်န့ၣ်ဒီး အသုးမၤဒီးဝဲဒၣ်န့ၣ်နီၤ. ဖါထံဆူၣ်န့ၣ်မၤဒီးဝဲလီၢ်လီၢ်ဒီးလီၤနီၤ, မၤသ့ၣ်ဟးကဲမီၤနံၤကၠါ ကွၢ်ထွဲတၢ်လီၢ်လီၢ်လီၤနီၤ. ကွၢ်ထွဲလီၤန့ၣ် သ့ၣ်တၢ်ဖံးတၢ်မၤအီၤန့ၣ် သ့ၣ်ဒုးအိၣ်အါကလုာ်ကဲနီၤ. အိၣ်အါကလုာ်န့ၣ် အညၣ်န့ၣ်တလီၤဂာ်သးက့ဘၣ်. အညၣ်န့ၣ်အဘီအိၣ်အဂီၤအိၣ်, အညၣ်န့ၣ်အစိအိၣ်အကပၢၤအိၣ်ဒၣ်နီၤ. ဘျီဒီးအဝဲဘၣ်ယွဲဒၣ်နီၤ, ဘၣ်မၤလီၤဆီဒၣ် အညၣ်ဂီၤဒုးန့ၣ်ဂီၤ, အဘီဒုးန့ၣ်ဘီနီၤ, ဘျီအကပၢၤဒုးန့ၣ်လီၤဆီ, အစိဒုးန့ၣ်လီၤဆီနီၤ, အယွဲဒၣ်ကဲန့ၣ်န့ၣ်. ယွဲဒၣ်ဝံၤဘျီဒီး အဝဲ အပှ့ၤအီၤဒီးတၢ်တလီၤဂာ်က့ဘၣ်နီၤ, သ့ၣ်ယဲၢ်မ့ၢ် အပှ့ၤတလီၤဂာ်ဘၣ်ဒီး လၢအညၣ်ဂ့ၤ အယီၢ်ဂ့ၤဒုးဒီး အပှ့ၤဒိၣ်ဒၣ်စဲးအံၤန့ၣ်ဒီး ယွဲယွဲဒၣ်သ့ၣ်ခါန့ၣ်ဒီး အပျဲၢ်တဂၤန့ၣ် တၢ်ဟဲဃီၤမးလၢအိၣ်တဲမၤဒၣ်တၢ်ဂၤဒီး မ့ၢ်ကျိၣ်နါကဲယလီၤနီၤ. တဲမၤဒၣ်ကၠီဧၢတဲဝဲဒၣ်န့ၣ်, သ့ၣ်အိၣ်လူၢ်န့ၣ်ပာ်န့ၣ်တဲဒၣ်န့ၣ်, ဖဲအဝဲဒၣ်ဟုတၢ်ဆၢကတီၢ်န့ၣ်တဲဒၣ် အဝဲပှၤဟဲကိၢ်ဟုၣ်အတၢ်မၤတဲဒၣ်န့ၣ်, မ့ၢ်အီၤတဲဝဲ, အတၢ်မ့ၢ်ဝဲကၠီတဲဒၣ်န့ၣ်, တၢ်ဟဲကိၢ်ဟုၣ်ဒၣ်စးခိၣ်လံဘၣ်တဲဒၣ်န့ၣ်, အကိၢ်ဟုၣ်ဒၣ်န့ၣ် ကိၢ်ဒၣ်သ့ၣ်လၢအဂ့ၤဂ့ၤလဲၤလဲၤလီၤ တဲဒၣ်လၢအညၣ်ဂ့ၤဂ့ၤလၢအဘျၢဘျၢလဲၤလဲၤလီၤ အကိၢ်သ့ၣ်န့ၣ်. တၢ်တဲဝဲဒၣ် မ့ၢ်အတသ့ၣ်ညါဝဲဒၣ်ဆၢဘၣ်ဟီ တဲဒၣ်န့ၣ်, မ့ၢ်က့မးဒီး မ့ၢ်တသ့ၣ်ညါဝဲဆၢဘၣ်န့ၣ် ကွဲးလီၤညီလ့ၣ်န့ၣ် တဲဝဲဒၣ် ဘျီလဲၤကျးထီၣ်လၢသ့ၣ်ထူၣ်ကပၤန့ၣ် မၤပနီၣ်အဆၢန့ၣ်သၢ တဲဒၣ်နီၤ. တဲဒၣ်တၢ်လၢပှၤမၤသ့ၣ်မၤဝါဟီဒီး ဖဲတခါဒီးပှၤမၤသ့ၣ်ဝဲဒၣ်ခိၣ်တိတဒူၣ်တလီၤနီၤ. အိၣ်ယံာ်ယံာ်ဘျီန့ၣ် ပှၤလဲၤဃ့န့ၢ်ဝဲဒၣ်ခွဲးလၢကၠီၤလိၣ်ကၠီၤပၤလၢပဒိၣ်ပပှၢ်အိၣ်န့ၣ်နီၤ. တၢ်သ့ၣ်ပှၢ်အါအဲၣ်နီၤ တၢ်လဲၢ်တၢ်ထီဒီးတၢ်, ဘျီပှၤလဲၤဃ့န့ၢ်ဒၣ်ခွဲးဘျီဒီး နၤမၤယၤမၤဝဲဒၣ်န့ၣ်နီၤ. တနီၤလဲၤဃ့ခွဲးဝံၤမၤတမုာ်ဘၣ်ဒီးဆါလီၤက့ၤဝဲဒၣ်နီၤ. အဝဲဒၣ်ယၤလိာ်စံကမနၤဒုန့ၣ်ဒီး အဝဲကျိၣ်ဘၣ်ဂီၢ်စံဘၣ်ဂီၢ်ယဲဒီးမၤအီၣ်က့ၤဝဲဒၣ်န့ၣ်နီၤ. ဘျီတထ့စံကွဲၢ်လၢအမၤသ့ၣ်မုၢ်ဒုန့ၣ် မၤဝဲဒၣ်န့ၣ်နီၤ. မၤဝဲဒၣ်တဂၤတကွဲးတဂၤတကွဲးန့ၣ်နီၤ. ဒီးတၢ်မၤသ့ၣ်မၤဝါဒီး တၢ်လဲၢ် ထံလဲၢ်ကီၢ်အဲၣ်နီၤ ပှၢ်ဒီးလဲၢ်နီၤ. နဟးတီၢ်နဟးဂၢၤဃၣ်ဒု နဂၢၤဃၣ်ကဲဝဲလဲၣ်နီၤ. ဘျီဘၣ်ဟ့ၣ်ဝဲတၢ်ပနီၣ်လၢထံဖိကျိဧါ လၢအတၢ်ဆၢ အဆၢန့ၣ်မး မၤနီၣ်ဝဲဒၣ်တၢ်ပနီၣ်န့ၣ်, တၢ် အဝဲဒၣ် ပှၤဟဲမၤတၢ်က့ဟီဒီး တၢ်အဂၤဒီးတၢ်လဲၤဝဲအါမံၤနီၤ, ပှၤနီၣ်ဝဲဘၣ်တနီၤဘၣ်ဘၣ်နီၤ, အိၣ်လၢဟုၣ်သ့ၣ်ဟုၣ်ဝၣ်အိၣ်ဝဲဒၣ်တနီၤနီၤ. မၤသ့ၣ်မၤဝါန့ၣ် တနီၤနီၤန့ၣ် တၢ်ကဲဝဲဒၣ်သ့ၣ်ခိၣ်ဂၤခိၣ်ခိၣ်ယဲန့ၣ်နီၤ, သ့ၣ်ခိၣ်ဂၤခိၣ်ခိၣ်ဒီး သ့ၣ်ညါသ့ၣ်ဃီသးအိၣ်က့ၤ ဘၣ်ဂၤန့ၣ် တဲဝဲတၢ်ဆံၣ်နီၤအီတကိးဝဲဒၣ်သ့န့ၣ်, အီအီဝဲဒၣ်သ့ဒီးမူၤအီၣ်ဘျီန့ၣ် တဲဝဲတဲလိာ်သးတၢ်တဘၣ်နၢ်ဘၣ်တဲဝဲနီၤ. တၢ်နမၤလၢပှၤသ့မူၤမ့ၢ်သ့ၣ်ညါတၢ်လီၤနီၤ, တၢ်မူၤတဂၤမူၤဘၣ်ဂၤမး တဲလိာ်သးတၢ်တဘၣ်နၢ်, မူၤဒီးခံဂၤလၢာ်ဘျီဒီးထီၣ်ထူၣ်ဝဲဒၣ်န့ၣ်သး ထီၣ်ထူၣ်လီၤန့ၣ် တဲဝဲလိာ်သးတၢ်န့ၣ် နၤဘူၣ်ယၤ ယဘူၣ်နၤလီၤန့ၣ် မ့ၢ်ထိလိာ်သး မ့ၢ်ထဲးလိာ်သး မ့ၢ်ဆဲးသံလိာ်သး ခးသံလိာ်သးဒုးတသ့ၣ်ညါဘၣ်တဲဒၣ်နီၤ. အိၣ်တၢ်လၢခံဒိၣ်ပှၢ်ပူၤယဲန့ၣ်ဒုး ပှၤညီန့ၣ် အသံဘၣ်ညီညီကိးဂၤယလီၤတဲဒၣ်နီၤ. သံညီလၢဘီသိၣ်တၢ်ဝဲၤအ့ၣ်သံအအိၣ်တနီၤ, လၢဂုၢ်သ့ၣ်တၢ်ဘီအ့ၣ်သံအတနီၤတဲဒၣ်န့ၣ်, တၢ်သူဝၣ်သံအမ့ၢ်ထိးမံၤခွဲးသံအအိၣ်တနီၤနီၤ, လၢမၤသံမၤဆါလိာ်သး သူၣ်က့ၣ်သးကါလိာ်သးန့ၣ် အိၣ်ဝဲဒၣ်တနီၤနီၤ. တဲဒၣ် ဘၣ်ဂၤန့ၣ်သံန့ၣ် ပှၤဃုအသီၣ်ခိၣ်တဘၣ်ဘၣ်န့ၣ် အိၣ်ဝဲတနီၤနီၤ. တၢ်အကူအါပှၤကညီဒီး တၢ်ကအိၣ်ဝဲက့ၤနီၤနီၤအသးနီၤ. ဘျီဒုန့ၣ်တဲဒၣ်နီၤ မၤဝဲသ့ၣ်န့ၣ် ကဲထီၣ်တၢ်အ့ၣ်လုၢ်တၢ်အ့ၣ်လီၢ်အိၣ်တဲဒၣ်နီၤ. ဒီးဖဲန့ၣ်ဘျီဒီး ဖါတံၢ်ဆူၣ်ဒီးအပျဲၢ်တဲန့ၢ်ဝံၤ ကွဲးလီၤဝဲဒၣ်တၢ်ပနီၣ်လဲၤမၤပနီၣ်လီၤတၢ်ဝံၤဒီး တၢ်အါသီဘၣ်တဲဒၣ်နီၤ. တၢ်အါသီန့ၣ် အပျဲၢ်န့ၣ် ဟဲစံၣ်တဲဟဲဒီးလံနီၤ, တၢ်တဲဒီးတမ့ၢ်ဘၣ်ကၠီဧၢတဲဒၣ်န့ၣ် ပှၤတဒူၣ်န့ၣ်ဒီး ပလဲၤကျးနီၣ်လီၤတၢ်ဝံၤလံ တဲဒၣ် ဖဲတၢ်ဆၢတၢ်ဆၢန့ၣ်, အတၢ်ဟဲခးဖျိဝဲဒၣ်လၢကၠီကၠီတဲဒၣ် ဖဲပကွဲးနီၣ်တၢ်လိၣ်န့ၣ်, ခးဖျိဝဲဒၣ်ဝံၤဒီး အဘုဒီးပသ့ၣ်လီၤလီၤန့ၣ်ဒၣ်, အီ ကဲန့ၣ်ဟီဧါတဲဒၣ်နီၤ ဖါတံၢ်ဆူၣ်တဲဒၣ်န့ၣ်နီၤ, မ့ၢ်ကဲန့ၣ်ဒုးတဲဒၣ်လၢဂီၤဒီး သ့ၣ်ညါဘၣ်လီၤတဲဒၣ်နီၤ သးကလဲၤပီၢ်ကၠိတထံၣ်တဲဒၣ်န့ၣ်, တဲဝံၤဒီး အယွ့ဝဲသ့ၣ်ယွ့ဝဲဝၣ်ဝံၤဘျီဒီး မုၢ်ဟါန့ၣ်ဒီးဘ့ၣ်က့နီၤ, မုၢ်ဟါဘျီအီၣ်မ့ၤအီထံဝံၤလီၤ မံနီၤဆိကမိၣ်ထီၣ်ဝဲတၢ်လံနီၤ, ဘၣ်မၤကလဲၣ်လၢပှၤဟဲဟုၣ်သ့ၣ်တဒူၣ်အံၤနီၤ. ဘျီဒုး အဝဲမုၢ်ဝါထီၣ်လီၤန့ၣ် ကွဲထီၣ်သးလၢပျဲၢ်ခံဂၤသၢဂၤက့အီၤတဲဝဲဒၣ်န့ၣ်, ဘျီဝံၤထီၣ်ထၢၣ်ဝံၤထီၣ်မီၢ်လၢတၢ်အီၣ်တၢ်အီလၢကျိလၢဝၣ်သၢ, ကဘၣ်လဲၤကွၢ်ပှၤဟဲအီၣ်ဟုၣ်သ့ၣ်န့ၣ်, လဲၤဒီးတၢ်န့ၣ်လၢကျဲန့ၣ် တဲဒၣ်န့ၣ် တၢ်တမုာ်လဲၤမုာ်က့ၤက့ၤဘၣ်ဘၣ်ဒီးတၢ်တပၤန့ၣ်ဟီ, တၢ်ဝဲလဲၤတတုၤဒံးဘၣ်န့ၣ်, သ့ၣ်တၢ်ဖံးတၢ်မၤဒီး ပှၤစးထီၣ်မၤဝဲဒၣ်တကပၤဝံၤတကပၤက့သးနီၤ, တမ့ၢ်ပှၤလဲၤတုၤဖျိလၢခိၣ်ခံမ့ၢ်နီၤ, ပှၤစးထီၣ်လဲၤဂုာ်မၤထီၣ်ဝဲဒၣ်ဘျီက့ၤဘျီက့ၤန့ၣ်နီၤ. ဒီးလၢန့ၣ်ပာ်ဒီး အပှၢ်ဒိၣ်ပှၢ်ယီၢ်ယဲနီၤ, ကဲဝဲဒၣ်ဟီၣ်ခိၣ်ဆၢယဲမ့ၢ်န့ၣ်, လဲၤန့ၣ် ဆၣ်ဖိကီၢ်ဖိဒီးအိၣ်ဝီလဲၣ်တဲဒၣ်န့ၣ်, ထိၣ်ဖိလံၣ်ဖိကမဲာ်စံၣ်ကၠိမုၢ်မး လဲၤလၢပှၢ်ပူၤန့ၣ် တၢ်ခုၣ်ယုၢ်ဃီလီၤ. ဘျီန့ၣ် အတၢ်အုးတၢ်သီၣ်အမ့ၢ်မတၤလဲၣ်သ့ၣ်ညါဘၣ် ကိးသီၣ်ယၢ်လၢသ့ၣ်ခံဝၣ်တီၤန့ၣ်, ဒီးပျဲၢ်ဒီးဒူၣ်န့ၣ် အတၢ်လီၢ်ကီခးအီၣ်မးလၢတၢ်သီၣ်ဒူၣ်န့ၣ် တဲဝဲဒၣ်, အသုနါဝဲဒၣ်လၢတၢ်သီၣ် သွံၣ်န့ၣ် ပှၤအီၣ်န့ၣ် ဂံၢ်ထီၣ်တဲဒၣ်န့ၣ်, ပှၤဂံၢ်ဆူၣ်ထီၣ်တဲဝဲဒၣ်န့ၣ်, မ့ၢ်တၢ်အုးဝါမဲာ်ဟီဒီးတအီၣ်ဝဲဒၣ်ဘၣ်. ဘျီလဲၤလဲၤဒီး မုၢ်ဘၣ်ညီကဲး မုၢ်ထူၣ်ဃ့လီၤဖးဒိၣ်ထီၣ်လံကဲး, တဲလိာ်သးဒီးတၢ်တီဒီး တၢ်သူၣ်ထီၣ်တအိၣ်ဘၣ်နီၤ, လၢပှၤမၤသ့ၣ်မၤဝၣ်ဖိ ဟဲသူၣ်ထီၣ်ပီဖိ ဟဲအိၣ်ခိးသ့ၣ်အီၤဒီးတအိၣ်ဘၣ်. တၢ်ပှၤဟဲမၤဝဲဒၣ်တုၤတဘၣ်. အဃိန့ၣ်ဒီး ဘၣ်စးထီၣ်တ့ညီအဝဲပီဖိနီတစဲးဖိဒၣ်နီၤ, ဒ်သိးမံဘၣ်မုာ်ဝဲစဲးဖိ မံလၢကီၢ်လါဒ့ဒီး ဘၣ်ပျံၤဒီးအုသ့ၣ်တၢ်ဘီဒီဒူၣ်န့ၣ် ဘျီဒီးအသုတ့ထီၣ်ဝဲဒၣ်ဝံၤဒီး ဖါတံၢ်ဆှၢတဲဒၣ်သးကလဲၤဃုခးအီၣ်ဝဲအဝဲ ထိၣ်ဂ့ၢ်ဆီမံၤနီတဘ့ၣ်ဒၣ်နီၤ. ဆီမံၤန့ၣ် တၢ်အိၣ်အိၣ်သီအဲၣ်တၢ် အဝဲပှၢ်ဒိၣ်ယဲၢ်ဘျီဒီး ဆၣ်ဖိကီၢ်ဖိန့ၣ် အဘှါဒံးက့ၤဒၣ် ပှၤကညီလဲၤတုၤအကြီဘၣ်န့ၣ် မ့ၢ်အပျဲၢ်ဖိပျဲၢ်လံၤဒူၣ်နီၤ တဲဒၣ်အၢ မ့ၢ်ကဲနီၤဒုးဝဲ ပကလဲၤထီၣ်ဃုဘ့အီၣ်တၢ်ဒိးတၢ်လၣ်နီၤ တဲဝဲဒၣ်နီၤ. ဘျီထီၣ်ဝဲဒၣ်လၢထံဖိကျိန့ၣ် လဲၤဘ့အီၣ်ဝဲကံၢ်ကူၣ်ဒီးကဘိးဒီးနီၣ်တိၢ်ပျိၢ်ထီၣ်ဝဲန့ၣ် ကိးကးသူကိးကးသၣ်နီၤ. မ့ၢ်ဖါတံၢ်ဆှၢဒီးယီၤဝဲဒၣ်အဝဲပဲပျိၢ်တခိၣ်ဒီး လဲၤဃီၤဝဲဒၣ်လၢဆီမံၤအိၣ်အိၣ်န့ၣ်နီၤ. ဆီမံၤဖါတဘ့ၣ်န့ၣ်နီၤ. ဆီမံၤဖါတဘ့ၣ်အီၤန့ၣ် အိၣ်အိၣ်ထီၣ်ဝဲဒၣ်န့ၣ် ကထီၣ်မံဝဲဒၣ်လၢအဝဲဝၣ်ခိၣ်ခိၣ်န့ၣ်အခံနီၤ. ဖါတံၢ်ဆှၢလဲၤကကၠီကကၠီကကၠီဘျီဒီး ပညိၣ်ဝဲဒၣ်လံနီၤ. ပညိၣ်ပညိၣ်ဒီး တခးဘၣ်ဆီမံၤဒီး တၢ်ဃိဒီးဒုးန့ၣ် ဟဲဖူဃီၤဖဲအမဲာ်ညါန့ၣ် အဝဲဖုးဆၢဖုးနီၤ. တၢ်ဃိဒီးဒုးန့ၣ် အဖုးန့ၣ် တနီၣ်စံၣ်ဘၣ်န့ၣ် ကွၢ်ဒီးတၢ်ကျိၣ်ကျိၣ်ဖဲန့ၣ် အတံၢ်အီၤတစံၣ်ဘၣ်န့ၣ် ဝံၤအီၤဒီးပညိၣ်ဃီၤဝဲဒၣ်ဘျီဒီးခးဝဲဒၣ်န့ၣ်နီၤ. ခးဘျီန့ၣ် ကျိပိၢ်ထီၣ်လီၤန့ၣ် တၢ်ဃိဒုးန့ၣ် တၢ်စံၣ်ဒံးခံထံၣ်သၢထံၣ်ဒံးနီၤ. စံၣ်ဒီးခံခါသၢခါလီၤ အတၢ်ရ့လီၤဖဲန့ၣ်ပူၤကလးနီၤ. အတၢ်ရ့လီၤဖဲန့ၣ်ပူၤဘျီဒီး ကွၢ်ဒီးအတၢ်သံလံမၢနီၤ. ဘျီဝဲယီၤထီၣ်လီၤဒီး ဟးက့ၤဝဲဒၣ်လၢအဒဲန့ၣ်နီၤ. တနၢ်ဃုလၢအထိၣ်ဂ့ၢ်ဆီမံၤလိၣ်န့ၣ်လၢၤဘၣ်နီၤ. တဲလိာ်သး ဘူၣ်ဂ့ၤတဆံးကီး ဆိကမိၣ်လဲၤခးအီၣ်ဝဲဆီမံၤတဘ့ၣ်လဲၣ်နီၤ, နံၤအီၣ်မ့ၢ်လၢတၢ်ဟိဒုးမုာ်တဒၣ်န့ၣ်. ဘျီဟးက့ၤကိလီၤကါလီၤဘျီဖီတ့ၢ်အီၣ်သၢနီၤ. ဘၣ်သးချီဆံၣ်အီၣ်ဂၤဒီးချီဆံၣ်အီၣ်နီၤ, ဘၣ်သးဖီဟဲအီၣ်ဒီးဖီဟဲအီၣ်, ဘၣ်သးကၣ်အီၣ် ဘၣ်သးမၤယဲလဲၣ်မၤနီၤ, တၢ်ဟိဒီဒုညါနီၤ, လဲၤတၢ်တမ့ၢ်အါဂၤ ဘျီမၤဝဲလၢဝံၣ်ဝံၣ်ဆၢဆၢတဂၤလၢကစၢ်စဲးန့ၣ် ဘျီဒီး မုၢ်ဟါလီၤဒုးပာ်လီၤဝဲဒၣ်န့ၣ်နီၤ, နၢမူနၢဆှီန့ၣ် လဲၤကၠီလၢသ့းက့ၤဒၣ်ပှၤဒူၣ်န့ၣ်နီၤ, ဖးခုနီၤ, လဲၤဝံအီၣ်တၢ်ဖးမုၢ်, လဲၤကၠီမးလၢသ့းန့ၣ် ဘိလီၤအီၣ်ဝဲဒၣ်ဘျီန့ၣ် အီၣ်လၢသ့း အီၣ်လၢမ့ၤ အီၣ်ထမံစးကီး အီၣ်ဝံၣ်ထီၣ်ကီၢ်ပူၤအသ့ၣ်ညါဘၣ်နီၤ. နီၢ်နီၢ်န့ၣ် အီၣ်ထမံစးကီးလံ ဘၣ်လိၣ်အီၣ်တၢ်ဖံးတၢ်ညၣ်ဘၣ်နီၤ, တၢ်အီၣ်ဝံၣ်ထီၣ်ကီၢ်ပူၤဝံၣ်လံဒီးနီၤ, ကီၢ်ပူၤဝံၣ်လံသၢ ဘျီအီၣ်ဒၣ်ဝံၤန့ၣ် အီၣ်ကးကးကၢကၢဘျီဒုဒီး ဖၢဖၢကးဘျီဒီး အဝဲကမံနီၤအိၣ်ဘှံးအိၣ်သါက့ၤလီၤ တဲလိာ်သးနီၤ. တနီၤဒီးအီၣ်ထီၣ်လၢမီၢ်န့ၣ်နီၤ, တဲတကိးထီၣ်ဝဲဒၣ်တၢ်န့ၣ် တနီၤနီၤန့ၣ် တဲပျးဝဲဒၣ်လၢအတၢ်ဖံးတၢ်မၤပူၤနီၤ, မၤသ့ၣ်မၤဝၣ်န့ၣ် အတၢ်ဟဲကဲထီၣ်သးတၢ်ကီတၢ်ခဲကဲကလဲၣ်နီၤ. တနီၤနီၤဒီးတဲပျးဝဲလၢဟးလၢပှၢ်ပူၤဒီး ဘၣ်တဂၢၢ်လၢဘီၣ်သိၣ်အကဆီအတဲဝဲဒၣ်တဂၤတမံၤနီၤ. တဲတဲလီၤဒီး မုၢ်ဟါလီၤဒိၣ်ထီၣ် မုၢ်ဟါလီၤယီၢ်လံနီၤ, ဘၣ် 9 နၣ်ရံၣ် နၣ်ရံၣ် 10 ထီၣ်လံကဲဒီးနီၤ. တနီၤနီၤဒီးဘၣ်သးမံအီၤလံ မဲာ်ဘံၣ်ခံထီၣ်လံနီၤ. ဘၣ်ဂၤန့ၣ်မး အတကိးမဲာ်ဘံၣ်ခံထီၣ်ဒံးလီၤ, အဝဲန့ၣ်ကသါသီၣ်ကြီကြီလံနီၤ. မ့ၢ်အိၣ်အိၣ်ဒီးမဲာ်ဘံၣ်လီၤဝီဒီးကမံမၣ်သးလီၤနီၤ. တမ့ၢ်တဘၣ်, အဝဲတချုးဖဲအမံဘၣ်န့ၣ် အသုကုၢ်လီၤဝဲမ့ၣ်အူန့ၣ်ခံပူနီၤ. ဖါတံၢ်ဆူၣ်န့ၣ် အတဲဝဲဒၣ်ပျဲၢ်န့ၣ်နီၤ, တဲဒၣ်ဘၣ်ကုၢ်လီၤမ့ၣ်အူခံပူတဒၣ်န့ၣ်, မၤတပူလီၤဒုးတဒၣ် အဝဲအကပီၤတဂ့ၤဘၣ်နီၤ. မၤညီနီၢ်ခံပူ, မၤခံပူဒီးကပီၤဂ့ၤဝဲစဲး ဒ်သိးဘီၣ်သိၣ်တၢ်ဝဲဧါ မ့ၢ်ဆၣ်ဖိကီၢ်ဖိလၢအအၢသီဒူၣ်န့ၣ်ဒီး ထံမ့ၣ်အူဒီး ထံမ့ၣ်အူကပီၤဂ့ၤဒီး ဒ်သိးဟဲဝဲဒၣ်တဘူၣ်က့ဘၣ်နီၤ. ဒီးတမံၤဒီးအဝဲကြီဝဲဒၣ်တၢ်ဖိဃံဖိဃၢ်ပစိၤဒူၣ်န့ၣ်က့နီၤ. ဟးလၢပှၢ်ပူၤဒီးဘၣ်ပလီၢ်သးဂ့ၤဂ့ၤလီၤ ပစိၤဒူၣ်ပှၤဃၣ်အၢမး မ့ၢ်အီၣ်ပှၤန့ၣ်, ဒီးကသံၣ်ကပၢ်တဘၣ်ဂီၢ်က့ဘၣ်ဒီး သံညီညီအံၤလီၤနီၤ. မ့ၢ်ဘ့ၣ်လီၤဝီၤဒီး တမံဘၣ်မုၢ်နီၢ်ဒီး ကျိတခိၣ်ဒီးသီၣ်ထီၣ်ပၢပၢန့ၣ်နီၤ, သီၣ်ပၢပၢဒ်ဝဲဖုးဆဲဖုးဒီးဝဲဒူၣ်, ကတဲအ့ မ့ၢ်ဟဲခးကျိဧါလဲၣ် တဲဝဲဒၣ်န့ၣ် ဝဲဂၤစးဝဲဒၣ်န့ၣ် ဘျီတဒၣ် မိၤဆိဟါ တဲလိာ်သး, ဘျီဖါတံၢ်ဆူၣ်ကနၣ်ထံဒၣ်န့ၣ် တဲဒၣ်တၢ်ဒီး မ့မ့ၢ်မိၤဆိနၤသ့ၣ်ဒီး တမ့ၢ်မိၤဆိဖဲမုၢ်ဆ့ၣ်မုၢ်ဂီၤဖဲဘၣ်နီၤ, မိၤဆိမုၢ်ဆ့ၣ်မုၢ်ဂီၤန့ၣ် ဟးကၠီၣ်ထဲနဲပဲပျိဒီးတဒၣ်နီၤ, မ့တမ့ၢ် ကျိဂ့ၤကတၢၢ်အိၣ်ဝဲဖဲဘီးကၢ်န့ၣ်ဒီး ကျိသီၣ်တခိၣ်ဒၣ် တၢ်သီၣ်လီၤဂာ်ဒ်သိးလၢ ကျိ rifle ဒ်သိးသးတၢ်မးနီၤ, ကျိအကဲဒ်သိးလၢဟဲလၢကိးလီၤဝါကီၢ်အံၤလီၤနီၤ. တဲဒၣ် မ့ၢ်ကဲန့ၣ်ဟီ ပှၤဟဲမၤ ပှၤဟဲဖဲးအီၣ်သံၣ်ဖဲးအီၣ်ဃုာ်ဒ်န့ၣ်ဟီနီၤ. တၢ်လၢခံဒိၣ်ပှၢ်လၢ်ယံၤန့ၣ်ဟီဒုးတဲဒၣ် ဘၣ်ကီးနီၤန့ၣ် အိၣ်လၢတၢ်လီၢ်လၢအယံၤန့ၣ် ဟဲဖဲးအီၣ်ကျိးအိၣ်က့ၤတၢ်နီၤ. ဖဲးအီၣ်သံၣ်ဧါ ဖဲးအီၣ်ဃုာ်ဧါ ဖဲးအီၣ်ကျိးန့ၣ် အ့ၣ်လိာ်သးမၤသံလိာ်သးအိၣ်က့ၤလီၤတဲဒၣ်န့ၣ်နီၤ. ဘျီကးလိာ်သးန့ၣ် အတၢ်တမ့ၢ်ဘၣ်တဲဒၣ်နီၤ, တၢ်လီၢ်တီၤတၢ် တၢ်တမုၢ်လဲၤမုၢ်က့ၤဘၣ် တဲဝဲဒၣ် ပှၤဟဲမၤအီၣ်သံၣ်မၤအီၣ်ဃုာ်တတုၤဘၣ်တဲဒၣ် မၤအီၣ်ကျိးတတုၤဘၣ်. ဒီးပှၤဟဲခးအီၣ်တၢ်တတုၤဘၣ်တဲဝဲ ဆၣ်ဖိကီၢ်ဖိအဘိဘိလၢန့ၢ်ပာ်အိၣ်ဒီဒူၣ်ဒီးတဲဝဲဒၣ်န့ၣ် ဒီးပှၤဟဲဖဲးအီၣ်သံၣ်ဖဲးအီၣ်ဃုာ်မ့တမ့ၢ် ပှၤဟဲခးအီၣ် တၢ်ဖိတၢ်လံၤမ့တမ့ၢ်မနုၤလဲၣ်တဲဒၣ်နီၤ. တဲဒၣ် သ့ၣ်ညါဘၣ်တဲဒၣ် ဘၣ်ဝဲဟးမၤသ့ၣ်ဖိဒူၣ်န့ၣ် အသ့ၣ်ညါဘၣ်နီၤ, ပှၤဟဲဃုသ့ၣ်ဒူၣ်န့ၣ်ဟီအသးတဲဒၣ်န့ၣ်. တၢ်လၢအဝဲဒၣ် တဲပျးဒၣ်နီၤ ပှၤဟဲခးအီၣ်တၢ်ပှၤကဲမိၤဆိဒူၣ်န့ၣ်ဟီန့ၣ် မ့မ့ၢ်ပှၤမိၤဆိလၢ အအိၣ်ဟံၣ်တဝီဘိဘိဟီန့ၣ် အသုကျိဂ့ၤကျိဝါအိၣ်ဘၣ်နီၤ, ကျိဂ့ၤကျိဝါအိၣ်န့ၣ်လၢ မိၤဆိအိၣ်လၢ အဝဲဝ့ၢ်ပူၤဒူၣ်န့ၣ်နီၤ ဟဲဒၣ်တဘျီဘျီဒၣ်, ဟဲတဘျီန့ၣ် ဟဲကၠီၣ်ကျိဂ့ၤမးအီၤဒူၣ်န့ၣ်နီၤ. မ့ၢ်တဲဒီးလၢ ပှၤမၤသ့ၣ်မၤဝၣ်ဒီး တမ့ၢ်လၢပှၤမၤသ့ၣ်မၤဝၣ်ကလီကလီက့ၤဘၣ်, ကဘၣ်မ့ၢ်အပတီၢ်အိၣ်ထီၣ်ယံာ်လီၤနီၤ, တုၤလၢအနံၣ်ကၠီၣ်ဘၣ်ကျိဂ့ၤဂ့ၤကဲဒုးနီၤ. ဒီးတဲလိာ်သးန့ၣ်နီၤ အဝဲဖါတံၢ်ဆူၣ်ကးဝဲဒၣ်အပျဲၢ်န့ၣ်, တဲဒၣ် တမ့ၢ်ဘၣ် တဲဒၣ်ပအိၣ်တၢ်လီၢ်အံၤနီၤ, လၢအဝဲဒၣ်ဟီၣ်ခိၣ်ဆၢန့ၣ်အိၣ်ဖးယံာ်ဒၣ်တဲဒၣ်နီၤ. အတၢ်တယံာ်လၢကိၢ်ကိၢ်က့ၤဘၣ်ကၠီတဲဒၣ်, အတၢ်ဆၢအိၣ်ဖဲ ပၣ်လဲၤက့ၤ 8 နၣ်ရံၣ်က့ၤန့ၣ်လီၤ ဘၣ်ဒီးဆိကမိၣ်ဒုးတဲဒၣ်, မ့ၢ်က့န့ၣ်ဒုးတဲဒၣ် အခးတၢ်န့ၣ် တမ့ၢ်လၢအသုအိၣ်ပာ်ဘၣ်တဲဒၣ်, အဟဲခးန့ၣ်လၢပအိၣ်ပာ်လီၤတဲဒၣ်. ဒီးကၠီက့လီၤတဲဝဲဒၣ် ခးတၢ်ဒီးဟဲခးလၢပအိၣ်ပာ်တဲဒၣ်န့ၣ်, ဒီး အဝဲ အကစၢ်တၢ်ပာ်တခးဘၣ်မနုၤလဲၣ်တဲဒၣ်. ဖါတံၢ်ဆူၣ်တဲဒၣ် သးဆိကမိၣ်ဒီးဘၣ်ဒီးအခးပျံၤဝဲဒၣ်မၢ်တဲဒၣ်နီၤ. ဒီးပတၢ်အိၣ်ပာ်ဒီးဟဲခးပျံၤလၢပှၤလီၤ ဘၣ်မၤယဲလီၤကၠီတဲဝဲ. ဒီးခးပှၤဒုး ပှၤခးပှၤဒုး ပဘၣ်ခးဆၢန့ၣ်သၢတဲဒၣ်နီၤ. ဖါတံၢ်ဆူၣ်န့ၣ် ဆိကမိၣ်အဆိကမိၣ်စှၤလၢၤဘၣ်နီၤ တဲဒၣ်န့ၣ်. ဘျီ တဲလိာ်သးန့ၣ် မံအီၤတဲဒၣ်, အဝဲ လဂီၤမးပလဲၤကွၢ်နီၤ. တဲဝဲဆၣ်ဖိကီၢ်ဖိန့ၣ် တၢ်ကိးသီနီၤ, ကဆီဒီးတကဒူၣ်န့ၣ် တဲဒၣ်န့ၣ် ကဆီတကရၢန့ၣ်, အတၢ်ဃုအီၣ်ဃးအီၣ်န့ၣ် သီၣ်ခရူခရၣ်ယလီၤလၢထံနၢ်ထံခံအီၤန့ၣ် အတၢ်ဘီးသ့ၣ်ဒ့သီၣ်န့ၣ်နီၤ. ဘျီတၢ်ဟိတၢ်ဃီန့ၣ် တၢ်စံၣ်ကိးသီၣ်နၢ်ဟူလၢ အဝဲထွံၣ်မံၤဒူၣ်န့ၣ် တၢ်အိၣ်ယူၤသီၣ်န့ၣ်နီၤ. တၢ်ထွံၣ်မံၤမး ဟးဃိတၢ်န့ၣ် ဟးဒီဒူၣ်ဝဲနီၤ, ဆၣ်ဖိကီၢ်ဖိနၢ်ဟူလၢတၢ်ပျံၤဝဲဒီးနီၤ. ဒိက့ၤဒိကအိၣ်ဒူၣ်န့ၣ် အိၣ်ကိးသီၣ်ပူၤထံပူၤထံနီၤ. မ့ၢ်အဝဲ တၢ်ပူၤတၢ်ဃၢ် ဒွဲၣ်ဖိတကံၤဖိဒီး တၢ်ကိးသီၣ်လီၤနီၤ. ဘျီသုမံမံဒၣ်န့ၣ် ပှၤမုၢ်ဝီဒီးတၢ်ကပီၤလံနီၤ. တၢ်ကပီၤဒီးတၢ်ချံကဲလၢပှၢ်ပူၤယဲန့ၣ် တဲဝဲဒၣ်တၢ်ကသွံလီၤဂ့ၤမးတဲဒၣ်န့ၣ်. ဂဲၤထၢၣ်အီၣ်ဒီးမ့ၤအီၣ်ဒီးထံဘျီဒုဒီး တဲလိာ်သးန့ၣ် ကဘၣ်လဲၤကွၢ်လီၤနီၤ တဲဒၣ်နီၤ. လဲၤဒိး မၢဝဲဒၣ်အပျဲၢ်ဒိၣ်န့ၣ် လဲၤဒိးနဲၣ်ဝဲဟီၣ်ခိၣ်ဆၢန့ၣ်နီၤ. တၢ်ဖါတံၢ်ဆူၣ်အီၤဒီး တၢ်အမူဒါအိၣ်မံၤအါလီၤ အကစၢ်တသ့ၣ်ညါဝဲဒၣ်လၢကၠီလၢက့ၤဘၣ်ထဲနီၤ. လၢပှၤကညီဒီးဘၣ်ကွၢ် လၢသ့ၣ်လၢန့ၣ် ပာ်ဘၣ်ကွၢ်လၢပာ်ဒီးဘၣ်ကွၢ်ဒီးနီၤ. ဘျီအပျဲၢ်ဒုးသ့ၣ်ညါဝဲတၢ်ဆၢဂ့ၤဝဲစဲးဖိ. ဘျီလဲၤလဲၤတုၤဝဲဒၣ်တၢ်တလိၣ်န့ၣ်ဘျီဒီး လဲၤကွၢ်ဒၣ် အလ့ၣ်ဖဲ အသုကွဲးနီၣ်လီၤဝဲဒၣ်ဟီၣ်ခိၣ်ဆၢလီၤ လဲၤကျးလီၤဝဲလိၣ်န့ၣ်ဒီး ပှၤခးထူၣ်ဖျိတၢ်ကယၢ်လံနီၤ. ခးထူၣ်ဖျိတၢ်ကယၢ်လီၤဒီး အဝဲစံးဝဲဒၣ်န့ၣ်နီၤ. တဲဒၣ်အတမ့ၢ်ဘၣ်တဲဒၣ်နီၤ ဟီၣ်ခိၣ်ဆၢန့ၣ် အိၣ်ဖဲလဲၣ်တီၤလဲၣ် အစံးဝဲပျဲၢ်န့ၣ်. အပျဲၢ်ဒၣ်န့ၣ်န့ၣ်မ့ၢ်တဲဒၣ်န့ၣ် ထံကျိဖိတဘိန့ၣ်လီၤ တဲဒၣ်တၢ်ကဲဟီၣ်ခိၣ်ဆၢန့ၣ်တဲဒၣ်နီၤ. ထံကျိဖိဝၢ်ခီလၢပာ်န့ၣ် အကဲဝဲဒၣ်တၢ်တဲဒၣ်န့ၣ်, လၢန့ၣ်ပာ်ဒီးအကဲအသုတၢ်တဲဒၣ်န့ၣ်. ဒီးတဲဒၣ်အဆၢဒီးထံကျိဒီးအိၣ်ဒီတဘိညါဒီး အတသ့ၣ်ညါလၢဟီၣ်ခိၣ်ဆၢလၢၤဘၣ်ဒီးမ့ၢ်လၢၤဘၣ်ဝဲဒၣ်အံၤန့ၣ်တဲဒၣ်န့ၣ်. အတၢ်မၤဆဲးအဲၣ်ဒၣ်နီၢ်ကီၢ်ကၢ်လီၤတဲဒၣ်န့ၣ်. ဒီးကၠီဧၢ တၢ်ပှၤတဂၤတဲဒၣ် ပှၤခးဖျိနတၢ်ကွဲးနီၣ်လိၣ်န့ၣ် အလီၤတံၢ်လံတဲဒၣ်လၢပှၤဟဲမၤက့ၤန့ၣ်န့ၣ် ပှၤဟဲဆဲးအဲၣ်န့ၣ်တဲဒၣ်န့ၣ်. ဆဲးအဲၣ်ဒၣ်ဝဲတဲဒၣ်နီၤ. အဃိန့ၣ် တၢ်နံၤညါဒီး ပကဘၣ်အိၣ်ခိးကွၢ်တဲဒၣ်နီၤ. အိၣ်ခိးကွၢ်ကဘၣ်ထံၣ်အမိၢ်ပှၢ်တၢ်အီၤတဲဒၣ်နီၤ. တၢ်ကွၢ်ဖဲခိၣ်ဃၢၤန့ၣ် အတၢ်ကိၢ်သ့ၣ်ကိၢ်ဝၣ်ဘျုးခိၣ်လံနီၤ. ကိၢ်ညါသ့ၣ်ဂ့ၤဂ့ၤဘျၢဘျၢလဲၤလဲၤလီၤ လၢအညၣ်ဂ့ၤဂ့ၤလဲၤလဲၤလီၤနီၤ. ဘျီအတဲဝဲဒၣ်န့ၣ်နီၤ. သးကအိၣ်ခိးတၢ်တီၤအံၤန့ၣ် အဝဲဖါတံၢ်ဆူၣ်တဲဝဲဒၣ်အပျဲၢ်န့ၣ်နီၤ. နသုန့ၣ် လဲၤဆီလီၤသးနီၣ် ပူၤတီပူၤတီၤဒၣ်နီၤ. အိၣ်ဂၤပူၤဂၤပူၤန့ၣ် အိၣ်ခိးဆီကွၢ်ဟုၣ် ပှၤကညီဟဲအီၣ်ဟုၣ်သ့ၣ်န့ၣ်ဒၣ်နီၤ. ဘျီဖါထံဆူၣ်န့ၣ်နီၤ အဆ့ၣ်နီၤအိၣ်ဒၣ်ဖဲသ့ၣ်တထူၣ်အခီၣ်ထံးန့ၣ်ဒီး ဘီတန့ၢ်ထီၣ်ဝဲသးလၢသ့ၣ်တထူၣ်န့ၣ်နီၤ, အိၣ်ဝဲဃိကဒိဝဲဒၣ်ကဲန့ၣ်နီၤ. အိၣ်လီၤဒုဒီး ထိၣ်ဖိလံၣ်ဖိန့ၣ် အတၢ်ပှ့ၤသီၣ်ဝဲတဲဒၣ်န့ၣ်, တၢ်အုးတၢ်သီၣ်ဒီးဒုန့ၣ် စံၣ်လူၤအသးလၢသ့ၣ်ခံဝၣ်တီၤန့ၣ် အဝဲပဆ့ၣ်နီၤကွၢ်ကွၢ်ဝဲဒၣ်န့ၣ်နီၤ. အိၣ်ဒၣ်ကၠိဖိဒီးတဲဝဲဒၣ်န့ၣ် အဝဲတၢ်ဟဲသီၣ်ဒု, တၢ်ဟဲသီၣ်ဒုန့ၣ် ဟဲသီၣ်ဝဲဒၣ်သ့ၣ်လၣ်အူဝၣ်လၣ်အူကျါန့ၣ် ဟးသီၣ်ဝဲ ကြီကြးကြီကြးနီၤ. ဘျီဒီးအဝဲ တၢ်ဟဲဃီၤလၢအကပၤဃီဝဲတဲဝဲဒၣ်န့ၣ်, တၢ်ဟဲအီၤလၢအကပၤဘျီဝဲ ကွၢ်ကွၢ်ဒၣ်တၢ်ပၢၢ်ထီၣ်ဝဲဒၣ်လၢထိးမံၤဖးဒိၣ်ဒုနီၤ, ထိးမံၤဖးတံၢ်ဖးဒိၣ်ဒုဝဲန့ၣ်, အမဲခံဘ့ၣ်န့ၣ်ဖးထီညါ တၢ်ဟဲထီၣ်ဖဲအခၣ်ဂဲၢ်ထံးန့ၣ်နီၤ. ဒီးဟးတဒွံအီၣ်ဝဲထိးကလဲာ်ဧါ ထးကဝၢ်သ့ၣ်ဂံၢ်ဝၣ်ဂံၢ်ဧါသ့ၣ်ညါဘၣ်တဲဒၣ်န့ၣ်, ခိၣ်ဘှဲလီၤခၣ်ဘှဲလီၤကလီၤဒုန့ၣ်နီၤ. အဝဲဟးမီၢ်ခိၣ်မီၢ်နၢ် စိခိၣ်စိနၢ်ဒီးမီၢ်ခိၣ်တိဖါထံဆူၣ်ဒီးအဖုးဝဲဆၢဖုးနီၤ ထိးမံၤဒုန့ၣ် အဖုးလီၤဒုဒီးအမၤဝဲသ့ဧါ, ကွၢ်ဖါထံဆူၣ်န့ၣ် မ့ၢ်ကဲတဃိဖါထံဆူၣ်ဧါ, မ့ၢ်အကမၤဝဲဒၣ်က့ၤလီၤ ယဘၣ်ဘၣ်န့ၣ်နီၤ. ဘျီဒုဖါထံဆူၣ်အပညိၣ်ဝဲကျိယလီၤနီၤ. အပညိၣ်ဝဲဒၣ်ကျိဒီး ဆိကမိၣ်ထိးမံၤဒု နဟဲဝဲထံၣ်, နဟဲဒုးယခးနၤက့ၤလီၤနီၤ. ထိးမံၤဒုဟီဒီး တၢ်ကွၢ်ကွၢ်လီၤဒီး တၢ်ဃၣ်ဃိၣ်အတၢ်က့ၢ်ဝဲလၢအလီၢ်ခံအီၤန့ၣ်နီၤ. အတၢ်မၤဟူးအီၣ်ပၠးမဲာ်ဃဲဃဲ အတၢ်မၤဝဲဒၣ်ဒ်သိးတၢ်ဟဲကဲထီၣ်သးနီတမံၤဘၣ်န့ၣ်နီၤ ထိးမံၤဒုန့ၣ်. အထံၣ်ပှၤကညီပညိၣ်လၢကျိလီၤ ဃၣ်ဃိၣ်လီၤ ဝဲလဲၤဃုအီၣ်ဆၣ်လၢအကျီၢ်နီၤ. ဖါထံဆူၣ်အီၤဒီး ဆိကမိၣ်ထီၣ်ဝဲလၢသးအုး တၢ်ဘူၣ်ဂ့ၤမးလၢနဟဲခွဲးသးဘၣ်နီၤ, နခွဲးဘၣ်သးဒုးသးခးဝဲနၤသၢနီၤ. ဘျီအိၣ်ဒီးဝဲဒၣ်န့ၣ်နီၤ, အိၣ်ဒီးဝဲဒၣ်န့ၣ်ဒီး တၢ်ဟဲသီၣ်ဒီးတမံၤ တၢ်ဟဲသီၣ်လၢအမဲာ်ညါဃီန့ၣ်, ဟဲသီၣ်ဒိၣ်ဒိၣ်ဘၣ် ဟဲသီၣ်ကဖီကဖီလီၤနီၤ, ဟဲယီသၣ်ကယီကယီယဲန့ၣ်နီၤ. ဘျီဒီးအဆိကမိၣ်ဒၣ် အတၢ်ဟဲဒၣ်ဝဲ အဟဲယီသၣ်ကယီကယီဒီး ဆၣ်ဖိကီၢ်ဖိအဒိၣ်မ့ၢ်က့ၤဘၣ်ယဲနီၤ, ကဘၣ်လၢ မ့မ့ၢ်လၢတၢ်ဟိသ့ၣ်တၢ်ဟိဖိယဲလီၤ သဆိကမိၣ်ဒၣ်. ဘျီဝဲကၠီဒီးကျိဒီးလီၤနီၤ. အကၠီဒီးကျိန့ၣ် အကၠီဒၣ်စုတခီလဲၣ်, အကၠီစုတခီလီၤ ဆိကမိၣ်တၢ်တၢ်ဒိၣ်တၢ်ထီက့ၤဘၣ်ဒီး အတကၠီလၢတၢ်ပလီၢ်ပဒီဘၣ်နီၤ. အိၣ်အိၣ်ဒီးတၢ်ပၢၢ်ထီၣ်ဝဲဒၣ်လၢဒဲးစံးဒါအိၣ်တဒုနီၤ. အဝဲ တပျၢ်ညီလၢပှၤကညီလိၤလိၤဒု, မ့ၢ်ပျၢ်လၢပှၤကညီလိၤလိၤန့ၣ် စံးဒါအိၣ်န့ၣ် ဘီသိၣ်ဆၣ်ဒီးနီၤ, ဘီသိၣ်ဆၣ်ဒီးတမ့ၢ်ဘီသိၣ်ဘၣ် လၢပှၤကညီကဲအီၤဘီသိၣ်ဆၣ်နီၤ. အဝဲဒၣ်ခ့စံၣ်ပိၢ်ဖးဒိၣ်ဒုဒီးနီၤ အတၢ်မဲာ်ဖးထီနီၤ, အမိၢ်ပှၢ်န့ၣ် ဘီဘီဘျီ, အသူပျၢ် ပူၤပဲပူၤပဲန့ၣ် ပှၤကညီကိးခ့စံၣ်ပိၢ်ဧါ မတၤဒုပိၢ်လဲၣ်သ့ၣ်ညါဘၣ်နီၤ, ကဲဘီသိၣ်လၢထီၣ်သ့ၣ်ခံသ့ဒူၣ်န့ၣ်နီၤ. အတၢ်ထံၣ်ဃီဘျီဒီး တၢ်နံၤထီၣ်ဘၣ်အီၤနီၤ, တၢ်အ့ထီၣ်ဝဲမဲာ်ဝါဟၢကလးဒီး ကီၢ်ပူၤဂီၤကၠီၣ်ဒီးနီၤ, အ့ဒီး တၢ်မၤဟူးအီၣ်ပျၢ်လၢအမဲာ်န့ၣ်, ဘျီဒီး တၢ်ကဟဲဖူဃီအိၣ်ဝဲန့ၣ် ဘျီဝဲသးတနီၤညါနီၤ, ဖါထံဆူၣ်န့ၣ် အသးတနီၤလၢကၠီနီၤ. ဘျီဝဲ အဝဲကၠီဘၣ်ထီၣ်ကျိလီၤ ပညိၣ်ဃီၤဒၣ်လိၤလိၤလၢဘီသိၣ်ဒုန့ၣ်အိၣ်န့ၣ်နီၤ. အဝဲပျံၤတၢ် အမဲာ်အသးတနီၤ အမဲာ်ကဲလဲၣ်သ့ၣ်ညါဘၣ် အစုန့ၣ် အကပၢၤထီၣ်လၢကၠီနီၤ, အကျိပျီန့ၣ် အတၢ်ဘျိၣ်ဘျ့လၢဒီးနီၤ, အဝဲအကပၢၤထီၣ်အစုန့ၣ် ဘျီဒီးမၤကဲလဲၣ်အံၤဒီး မ့ၢ်တဃိသးဒီး တၢ်တလီၤဂာ်ထီၣ်မံၤဘၣ်ဒီးတၢ်မံၤအံၤ, တၢ်ဘီသိၣ်မံၤအတၢ်ချ့နီၤ, တၢ်ဟဲဖူအီၤဘၣ်ဒီး အမ့ၢ်ပှီၤဘၣ်သးသးခး မ့ၢ်တဘၣ်ကဲဘၣ်ဒီး အဝဲပှီၤသးသးသံဝဲသ့ဝဲန့ၣ် ဘျီအဝဲဆိကမိၣ်လဲၤဆိကမိၣ်က့ၤဒီး အတခွဲးလီၤဘၣ်အကျိမဲာ်ခွဲးဒီးဘၣ်တၢ်န့ၣ်, အဝဲ မ့မ့ၢ်လၢဒဲးဘီသိၣ်ဒုန့ၣ် တၢ်ကွၢ်မဲာ်သၣ်န့ၣ် အတၢ်အ့ထီၣ်အမဲာ်ဘျီ တၢ်ကိးထီၣ်ဒ်သိးသၣ်မံညီၤအံၤလီၤတၢ်န့ၣ်, တၢ်အ့ထီၣ်အမဲာ်ဘျီ, ဘျီကခွဲးလီၤကျိမဲာ်ခွဲးဒီး ဘီသိၣ်ဒုန့ၣ် တၢ်ဖူဝဲဒၣ်လၢပှၢ်ပူၤန့ၣ်နီၤ. မ့ၢ်ဘျီန့ၣ် ဖါထံဆူၣ်န့ၣ် အကသါထီၣ်ဂ့ၤမး, အကိးကသါစံးလၢအမၢနီၢ်သးဘၣ်ဒၣ်န့ၣ်, အကစၢ်ကသါထီၣ်ဂ့ၤမးနီၤ, အဖူချ့မးဒၣ်ဘီသိၣ်ဒုန့ၣ်ဒၣ်န့ၣ်, အဝဲပညိၣ်ပီၢ်, ပညိၣ်ကျိန့ၣ် ပညိၣ်ပီၢ်ခံမးတချုးဘၣ်နီၤ, အတၢ်ဖူအတၢ်လီၤမၢ်ဝဲန့ၣ်, ဘျီဖါထံဆူၣ်န့ၣ် ဂုာ်ကသါဘျီဆိကမိၣ်ဒၣ် အု တၢ်ဘူၣ်ဂ့ၤမးဒၣ်နီၤ, အတၢ်မ့ၢ်ဟဲတဖိဘၣ်သးဒုနီၤ သးမ့ၢ်ခးဘၣ်ဒု ဘီသိၣ်ဃံလၤတဒုဒီးကဘၣ်သံဝဲဒၣ်ခီလီၤလီၤလီၤနီၤ. သးခးမ့ၢ်တဘၣ်ဘၣ်ဒီး အဝဲဖှီသးဒုးသးဘၣ်ဒိဖးနးနီၤ, မ့ၢ်အဝဲဘၣ်ဒိမ့ၢ်တနးဘၣ်နာ်က့သ့ၣ်သံလိာ်ညီဒုးသ့ၣ်ညါဘၣ်ဒၣ်နီၤ. ဘျီဆိကမိၣ် အဝဲတြူာ်က့ၤအဝံကလၤဝံၤလီၤဒီး အဆိကမိၣ်ဒၣ်ဒုး မုၢ်ဟဲထီၣ်ဖးထီလံနီၤ. မုၢ်ဟဲထီၣ်ဖးထီလံဒီး ဆိကမိၣ်ဒုး ဝဲဟဲမၤသ့ၣ်မၤဝၣ် ဝဲဟဲဟုၣ်သ့ၣ်ဟုၣ်ဝၣ်ဒုး အတၢ်တဟဲလၢၤက့ၢ်ဘၣ်လီၤနီၤ. မ့ၢ်ဟဲဒုးဒီး ဟဲဝဲဒၣ်လၢမုၢ်တချုးထူၣ်ဒံးဘၣ်လံဧါ, တဘၣ်ကိၢ်လီၤထံၣ်ဒီး တဘၣ်တွံၢ်ဒီးထံၣ်ဒီးဒီး မုၢ်ကဟါန့ၣ်အီၤမးနီၤ. ဘျီဆိကမိၣ်ကၢထီၣ်ဝဲခံဒံး, ဟးဘျၢထီၣ်ဝဲစု ဟးဘျၢထီၣ်ဝဲခီၣ်ဒံးနီၤ, ထံၣ်နီၤတၢ်ဒီးပျိၢ်တကဲးဆဲးတကဲးလၢမၤလၢဘီၣ်သိၣ်ဃီဃီလၢထိးမံဃီဃီ. ဘျီဝဲကၢထီၣ်ခံန့ၣ် ဟးထီၣ်ဝဲဒၣ်ဒီး အဝဲအတၢ်ဆိကမိၣ်န့ၣ် အတၢ်ကမၣ်န့ၣ်အီၤတဲဒၣ်န့ၣ်, အဆိကမိၣ်ဒၣ်လၢပှၤဟဲဟုၣ်သ့ၣ်ဒူၣ်န့ၣ် အတၢ်တဟဲလၢၤဘၣ်နီၤ. ဘျီလၢအကၢထီၣ်ခံဒီး နၢ်ဟူမးဝဲဒၣ်လၢပှၤဟၢၣ်သ့ၣ်န့ၣ်နီၤ, ဟၢၣ်သ့ၣ်လၢကွါန့ၣ် ထံၣ်အတၢ်သီၣ်မးထၢထၢကလါန့ၣ်, အ့ ဝဲန့ၣ်ဒုးပှၤဟဲဟုၣ်သ့ၣ်မးနီၤ. ဘျီဝဲလဲၤဝဲဒၣ်ကယီကယီနီၤ, လဲၤကွၢ်ဟုၣ်ဒၣ်န့ၣ်, လဲၤဘျီထံၣ်ဒၣ်ပှၤခံဂၤဒၣ်န့ၣ်, ပှၤခံဂၤန့ၣ် ကၠီဒၣ်လၢကွါဂၤဘ့ၣ်ဘ့ၣ်န့ၣ် နၤဟၢၣ်ယၤဟၢၣ်ဖဲသ့ၣ်ဖးဒိၣ်ထူၣ်န့ၣ်ခီၣ်ထံးန့ၣ်နီၤ. တၢ်လဲၤကွၢ်ဒၣ်န့ၣ် တၢ်အသုဘုးပာ်ဝဲဒၣ်ဝံၤတနီၤလံတၢ် ဘုးပာ်ဝဲဒၣ်ဝံၤတနီၤလံန့ၣ် အတၢ်တကိၢ်လီၤဝဲဒံးဘၣ်ဒီး အကဟဲကိၢ်လီၤက့ၤဝဲဒၣ်န့ၣ် ဟဲမၤဝံၤဒီးဝဲတၢ်နံၤညါန့ၣ်ဒီး ဘျီဒီးတဲဒၣ်ဟၢၣ်ဝဲ ဟၢၣ်နၤထံၣ်ယၤထံၣ် နၤထံၣ်ယၤထံၣ်န့ၣ် အကပၢၤဆူကနံၤယွၤအံၤလီၤတၢ်ခံဂၤန့ၣ်နီၤ. ဘျီဖါတံၢ်ဆူၣ်ဆိကမိၣ်ဒၣ်ဒီး ပှၤခံဂၤဒီး ဟဲဟုၣ်သ့ၣ်ဒီး ဟဲဝဲဒၣ်ခံဂၤလီၤဒီးတကးဘၣ် အတကိးလၢအဂၤကဘၣ်အိၣ်ဒံးနီၤ. ဘျီကွၢ်ကွၢ်ဒၣ်န့ၣ် တကၠိဖိလီၤတၢ်ဖျါဝဲဒၣ်ပှၤဃၣ်ဃၢၤတဂၤနီၤ. အဝဲပှၤဟၢၣ်သ့ၣ်ခံဂၤန့ၣ် အတကိးန့ၣ် အတၢ်ဟးစၢ်ကွၢ်တၢ်ဧၢ တၢ်ဂၤန့ၣ် ဟးစၢ်ကွၢ်န့ၣ် ကၠီလၢကျိဂ့ၤဂ့ၤတခိၣ်အံၤလီၤနီၤ. ကျိတခိၣ်န့ၣ် ကျိ rifle န့ၣ်လီၤနီၤ. ဘျီအတၢ်စၢ်ကွၢ်ဘျီဒီး မ့ၢ်ပှၤဟၢၣ်သ့ၣ်ခံဂၤန့ၣ်ဟီဒီး ပှၤဟၢၣ်ဝဲဒၣ်ကၠိဖိလီၤလီၤဘှံးနီၤ. လီၤဘှံးလီၤဒီး အက့ၤဆ့ၣ်နီၤအိၣ်ဘှံးဝဲလၢသ့ၣ်ထူၣ်ဝဲခိၣ်န့ၣ်အခီၣ်ထံးန့ၣ်, ဆိကမိၣ်ဝဲအိၣ်ဘှံးတကၠိဖိမးဒီး ကလဲၤလွးဒီးဝဲဒၣ်ထံၣ်ဒီးနီၤ. ဘျီပှၤစၢ်သ့ၣ် ပှၤစၢ်ကွၢ်တၢ်ဂၤန့ၣ်ဟီနီၤ, ပှၤခိးကွၢ်တၢ်ဂၤန့ၣ်ဟီဒီး က့ၤဆ့ၣ်နီၤဝဲလၢသ့ၣ်ထူၣ်ခီၣ်ထံးက့နီၤ. က့ၤဆ့ၣ်နီၤဝဲဒၣ်လၢအတကိးကပၤလီၤဒီး အဝဲအပာ်လီၤဝဲဒၣ်ကျိပီၢ်ထီၣ်ဝဲဒၣ်လၢသ့ၣ်ထူၣ်ကပၤန့ၣ်, ပာ်ထီၣ်ဝဲသ့ၣ်ထူၣ်ကပၤလီၤဒီး အဝဲဖီၣ်ထီၣ်ဝဲဒၣ်ထံပူဘျီအသးအီထံနီၤ. ဖါတံၢ်ဆူၣ်လဲၤလီၣ်ဖျါသးလီၤနီၤ. တဲဒၣ် ပတုာ်နီၤ သုဘၣ်ဟူးဂဲၤနီတဂၤတဂ့ၤနီၤ, အဝဲကၠီလီၤကျိတခိၣ်နီၤ. ဘျီဒီး အတၢ်ကြၢးလၢပတုာ်တပတုာ်တၢ်ခံဂၤသၢဂၤန့ၣ်နီၤ. ပှၤဖဲဒီးအဖီၣ်ထီၣ်ကအီထံနီၤ, ဖဲအကၠီၣ်ကျိန့ၣ်ဒီး အဝဲကလဲၤပလၢၢ်လၢကျိဒီးနီၤ. ဘျီဖါတံၢ်ဆူၣ်ပညိၣ်ဝဲအစုဖဲပလၢၢ်လၢကျိန့ၣ် တၢ်ခးဝဲန့ၣ်နီၤ. မ့မ့ၢ်လၢပှၤဟၢၣ်သ့ၣ်ခံဂၤန့ၣ်နီၤ, ပှၤကိၢ်သ့ၣ်ဖိခံဂၤန့ၣ် စံၣ်လၢတၢ်ခဲကျါလီၤမၢ်ပ့ၢ်နီၤ, ခံတဒၢသွၣ်လီၤ. မ့ၢ်အိၣ်တီၢ်က့ၤလၢဒီးပှၤကၠီၣ်ကျိန့ၣ်ဒီး လဲၤနီၤပှၤခးဘၣ်စုလံဒီးနီၤ. ဖါတံၢ်ဆူၣ်ပညိၣ်လီၤဘၣ်ဘၣ်န့ၣ် တၢ်ခးဝဲစု စုဆွဲတခီန့ၣ်ဒီး တၢ်သွံၣ်လီၤပျီယုၢ်န့ၣ် သပှၤခးဘၣ်လီၤ. ဝဲကိးပသူတဲဒၣ်နခးသးစုဘၣ်လဲၣ်တဘၣ်နီၤ. တဲဒၣ်နၤအံၤ နကဲပှၤကညီဖဲလဲၣ်ဒိၣ်လဲၣ်တဒၣ်နီၤ. အဝဲနအိၣ် နသ့ၣ်တၢ်မၤအိၣ်ဖဲဝၣ်ဘးခီနမ့ၢ်ယၤတဒၣ်. အတၢ်မ့ၢ်တဝဲ ဒီးနဟဲကိၢ်သ့ၣ်လဲၣ်ပာ် နတသ့ၣ်ညါသ့ၣ်ဆၢတဒၣ်. ပသ့ၣ်ညါတဒၣ်. ဒီးနသ့ၣ်ညါဒီးဒၣ် နသရၣ်မၢနၤန့ၣ် နသုဟဲဟုၣ်သ့ၣ်ဟုၣ်ဝၣ် နသရၣ်သ့ၣ်ညါဝဲဧါ. သရၣ်တသ့ၣ်ညါဘၣ်တဝဲဒၣ်. ဒီးဘၣ်မနုၤနသုဟဲဟုၣ်လီၤတဒၣ် လဲၣ်န့ၣ်ပာ်န့ၣ် နသုသ့ၣ်သုဝၣ်တအိၣ်လီၤတဝဲဒၣ်. တဒၣ်လဲၣ်န့ၣ်ပာ်န့ၣ် သ့ၣ်န့ၣ် အအိၣ်သ့ၣ်တဂ့ၤလၢၤဘၣ် တဝဲ အိၣ်လၢက့ၣ်ကူ အအိၣ်လၢသ့ၣ်က့ၣ်က့ၣ်ကူကူလီၤ သ့ၣ်ဒိၣ်သ့ၣ်ထီအိၣ်လၢၤဘၣ်တဒၣ်န့ၣ်. ဘျီပနၢ်ဟူလၢ အဝဲပသရၣ်ကီၣ်ကးဒၣ်လီၤကီလၢသ့ၣ်လၢအဂ့ၤက့ဘျီဒီး ပဟဲဟုၣ်န့ၣ်လဲၣ်ပာ်န့ၣ်တဒၣ်နီၤ. ဘျီသ့ၣ်န့ၣ်ပမၤန့ၣ် ပကစၢ်က့ၤဆါဟုၣ်တဂၤလီၤတဒၣ်. အီ တဒၣ် တၢ်လၢပှၤဟုၣ်သ့ၣ်ဟုၣ်ဝၣ်န့ၣ် နတသ့ၣ်ညါအီၤတဒၣ် နကဘၣ်တူၢ်မနုၤလဲၣ်နီၤ. ဘျီဖဲန့ၣ်ဘျီန့ၣ်နီၤ ဘျီအတဖိဒဲးဘံၣ်ထီၣ်ဝဲစုန့ၣ် အတဲဖါတံၢ်ဆူၣ်န့ၣ်တဝဲ မၤသံသးတဂ့ၤတဝဲ. မ့ၢ်မၤသံသးဒုးခါန့ၣ် သးဖိနီၢ်ဆံးဒံးတဝဲ. သးဖိနီၢ်ဆံးဒံး သးမါမ့ၢ်ဘၣ်အိၣ်ကမဲဒုးသးဒ်သးဖိဒီးလီၤဒိလၢကၠီလီၤဒၣ်နီၤ. ကဘၣ်လီၤဒိလီၤဝံၤကိးဂၤလီၤနီၤ. အဝဲတဲထီၣ်ဝဲဒၣ်တၢ်က့န့ၣ်ဘျီဒီး ဖါတံၢ်ဆူၣ်န့ၣ် အသးလီၤက့လီၤနီၤ. အနၢ်ဟူထီၣ်ဝဲဒၣ်လၢ သးဒ်သးဖိကဘၣ်လီၤဒိလီၤ ဘျီအဝဲသးလီၤလီၤနီၤ. ဖါတံၢ်ဆူၣ်ဒီးပညိၣ်ဝဲကျိဖဲ အဝဲဖဲပှၤကျိခိၣ်န့ၣ်နီၤ အဝဲကွၢ်ဟုၣ်ဃဲဃဲလီၤဧါ. ဆိကမိၣ်ဖီၣ်နကျိလၢတဂ့ၤနီၤ တဲဝဲဒၣ် နဟူးဝဲထံၣ်ဒီးတဲဝဲဒၣ်န့ၣ်. နမ့ၢ်ဟူးဒီးထံၣ်သးခးနခိၣ်သၣ်ဃံတဲဝဲဒၣ်က့န့ၣ်နီၤ. ဘျီဝဲဂၤန့ၣ် ဘၣ်ထီၣ်ဘျီဒီး ဖါတံၢ်ဆူၣ်တဲဒၣ် တဲဒၣ် နမ့ၢ်တဲယ့ၣ်လီၤန့ၣ်နီၤ သးကွၢ်လၢနဖိနီၢ်ဆံးဃိလီၤတဲဒၣ်န့ၣ်. ခါန့ၣ်နက့ၤတဲဝဲဒၣ်န့ၣ် နာ်က့သ့ၣ်နကျိခိၣ်န့ၣ် ယကသးကသ့ပာ်, နမ့ၢ်လီၤကီန့ၣ် မၢနတရူးသရၣ်ဟဲတဲတကိးလၢသးတဲဝဲဒၣ်န့ၣ်. ခါန့ၣ်နကစၢ်န့ၣ် တဖိက့ၤက့ၤယါနစုနခီၣ်န့ၣ် တဲဝဲဒၣ်န့ၣ်, က့ၤနဖိမၤအိၣ်န့ၣ် နတဘၣ်ဟဲအီၣ်ဟုၣ်သးသ့ၣ်နီတဘျီလၢၤဘၣ်နီၤ တဲဒၣ်နီၤ, နမ့ၢ်ဟဲအီၣ်ဟုၣ်သ့ၣ်ညါဘၣ်လီၤ တဲဒၣ်နီၤ. ဘျီဝဲတဖိဘါလီၤဖါထံဆူၣ်ဝံၤလီၤန့ၣ် ပှၤတဂၤန့ၣ်ဒီး စံၣ်ဝဲဒၣ်လၢတၢ်ခဲကျါန့ၣ် ပကလီၤမၢ်ဝဲဒၣ်န့ၣ်နီၤ. ဘျီကျိသီၣ်ဘျီဒီး ဖါထံဆူၣ်အပျဲၢ်အဘီၣ်ဒုး တဖိဟဲက့ၤစံၣ်လၢဖါထံဆူၣ်အအိၣ်က့ၤလီၤ တဲဒၣ်နီၤ. ဟဲက့ၤစံၣ်လီၤဒီး ဖါထံဆူၣ်တဲပၠးအီၤန့ၣ်နီၤ, တဲပၠးဝဲတၢ်ဂ့ၢ်တၢ်ကျိၤလၢဟဲကဲထီၣ်သးဝံၤဘျီဒီး ဖါထံဆူၣ်တဲအီၤ ပက့ၤအီၤ တဲဒၣ်. စးမုၢ်တနံၤညါဒီး ပှၤဟဲဟုၣ်သ့ၣ်ဟုၣ်ဝၣ်လၢပအိၣ်ပာ်ဒီး အတၢ်တအိၣ်လၢၤဘၣ် သးဆိကမိၣ်န့ၣ်နီၤ. ဘျီ အဝဲသုးပီထီၣ်လီၢ်ခံဒီး ပက့ၤဝဲဒၣ်ကိးဂၤဒဲးန့ၣ်နီၤ. သ့ၣ်ထူၣ်ဝၣ်ဘိလၢပှၤကိၢ်လီၤဝံၤလၢ ပှၤတတွံဘၣ်ဒံးဘၣ်ဒိၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်နီၤ. အိၣ်ဝဲဒၣ်လၢဘၣ်အိၣ်ခိးဝဲလၢပှၤချုးပှၤဒါပျဲၢ်ဘီၣ်မ့ၢ်န့ၣ်န့ၣ်ဘျီဒီး ဟဲတွံန့ၢ်က့ၤဝဲဒၣ်လၢခံန့ၣ်နီၤ. ဘျီအိၣ်အိၣ်ဒီးဝဲဒၣ်န့ၣ်နီၤ, ပှၤတၢ်မၤသ့ၣ်မၤဝၣ်ဒီး တၢ်ဆၢကတီၢ်ဘူၣ်လၢာ်လံနီၤ. ပှၤမၤသ့ၣ်မၤဝၣ်န့ၣ် မၤမုာ်ဖဲတၢ်ယီၤခါလီၤတဲဒၣ်နီၤ. တၢ်စူၤခါန့ၣ် မၤတအဲၣ်မုာ်အဲၣ်မုာ်ဘၣ်နီၤ. မ့မ့ၢ်တၢ်ယီၤခါန့ၣ် တွံထီၣ်တွံလီၤသ့ၣ်နကိၢ်သ့ၣ်နမၤယဲလၢသ့ၣ်အမုာ်တစဲးအိၣ်တၢ်တၢ်သူတၢ်ကၠီၤတဲဒၣ်နီၤ. မ့မ့ၢ်လၢတၢ်စူၤခါဒီး အဝဲပှၤလၢကပ့ၢ်ဟီၣ်ခိၣ်လၢတၢ်ဘျံးတၢ်ဘျါအံၤန့ၣ်တမုာ်ဘၣ်ဒီး အိၣ်ဒီးဝဲဒၣ်န့ၣ် တၢ်ဘၣ်ဝဲဒၣ်လၢတၢ်လါ ဘူးကလၢာ်ဒ့ၣ်ညါလါဘူးထီၣ်အံၤနၤနီၤ. အဃိန့ၣ်ဒီး တၢ်တဟါန့ၣ်ဒီးတဲဒၣ်န့ၣ် တၢ်ကိၢ်တအိၣ်ဒၣ်ထံၣ်န့ၣ်နီၤ ကလံၤတကဲးန့ၣ် တၢ်တဟဲဘၣ်န့ၣ် သ့ၣ်လၣ်အူတဘ့ၣ်တၢ်တဟူးဘၣ်န့ၣ် အိၣ်ဝဲဂၢၢ်တပၢၢ်န့ၣ် တၢ်ကိၢ်တအိၣ်န့ၣ် ကပၢဆူၣ်ကနံၤယွၤလဲၣ်တဲဒၣ်. ဘျီကွၢ်ဒီးထံၣ်ဒီးဝဲတၢ်တဒူၣ်န့ၣ်, တၢ်တဒူၣ်န့ၣ် တဲဝဲဒၣ်တၢ်ပုၢ်ဒံၣ်ကၠီၣ်ဖိန့ၣ် တၢ်ထီၣ်အိၣ်လၢသ့ၣ်ခံန့ၣ်နီၤ. ဘျီသုသ့ၣ်ညါဝဲဒၣ်လံနီၤ. ဝဲဒုးမူခိၣ်ကစူၤလီၤတဲဒၣ်န့ၣ်, မူခိၣ်မ့ၢ်ကလံၤကဟဲက့ၤဒုးသ့ၣ်ညါဘၣ်နီၤ. တၢ်လၢနအိၣ်လၢပှၢ်ပူၤညီ မူခိၣ်စူၤချ့တစဲးတဲဒၣ်နီၤ, အိၣ်လၢဝ့ၢ်ပူၤန့ၣ် မူခိၣ်စူၤကဘဲတစဲးဖိနီၤ. ဘျီဒုး မုၢ်ဘၣ်လီၤဘျီန့ၣ်တဲဒၣ်န့ၣ် ကလံၤဘ့ၣ်န့ၣ် တၢ်ဟဲသီၣ်လံနၤဧၢ, ကလံၤဘ့ၣ်န့ၣ်ဟဲန့ၣ် တဝံဝဲသ့ၣ်လၣ်အူဝၣ်လၣ်အူန့ၣ်နီၤ. လၢတၢ်ယီၤခါန့ၣ် အဝဲဒၣ်မ့ၢ်လဲၤဒၣ်န့ၣ် သ့ၣ်လၣ်အူန့ၣ် အိၣ်တနီၤနီၤ, နာ်က့သ့ၣ်အိၣ်တီၢ်တနီၤနီၤ. အဝဲ တုၤလၢကလံၤတဝံဘျီန့ၣ် သီၣ်ဃီၤဃာ်ယၤဒ်ကယၢ်န့ၣ်ဝဲဒၣ်န့ၣ် တဝံတဝံဒၣ်ကၠိဖိန့ၣ် တၢ်အၢထီၣ်လီၤနီၤ. တၢ်အၢထီၣ်န့ၣ် အၢလိၣ်လိၣ်န့ၣ် ဖးဒိၣ်သူယုၢ်လၢ်န့ၣ်တဒၣ်န့ၣ်, လီဝါဒ့ လီဖျါဝဲဒီးဝဲတၢ်န့ၣ်လီန့ၣ်သီၣ်ဝဲဒၣ်န့ၣ်နီၤ. လီၤဒီးကၠိဖိလဲၣ်န့ၣ် အဝဲဒၣ်မူခိၣ်န့ၣ် ဖျၢၣ်ဖျၢၣ်ဖးဒိၣ်န့ၣ် ဟဲလီၤတဲသီၣ်ညါကျီကျါကျီကျါကျီကျါနီၤ. တကၠိလီၤတပှၤဟဲစူၤဖးဒိၣ်လံနၤဧၢ. စူၤဒၣ်န့ၣ်နီၤ, သ့ၣ်ဖိဝၣ်ဖိလၢတၢ်ယီၤခါလၢအသ့ၣ်အလၣ်လီၤလၢ အလၣ်လီၤအိၣ်ဃ့ထီဒွဲၣ်န့ၣ် ဘၣ်လၢမူခိၣ်စူၤထံန့ၣ်နီၤ. ဘၣ်လၢမူခိၣ်စူၤထံန့ၣ် ခံသီသၢသီန့ၣ် ပှၤအယီၢ်ထီၣ်လံနီၤ, ဒိးထီၣ်လံ. ဒိးထီၣ်န့ၣ် ဟဲလါလံနီၤ, ဆၣ်ဖိကီၢ်ဖိသ့ၣ်ဒုး ပှၤတၢ်ယီၤခါဒီးဘၣ်ကိးကိးအီၤက့ၤလီၤဒီးနီၤ, လၢအီၣ်တၢ်ဒိးတၢ်လၣ်ဒိၣ်န့ၣ်, အါ ပံၣ်ဃ့အီၣ်ဝဲဒၣ်တၢ်ဒိးတၢ်လၣ်ပူၤတဲာ်ပူၤမှဲၤန့ၣ်နီၤ. တုၤလၢတၢ်စူၤလီၤဘျီဒီး သ့ၣ်ဒိးဝၣ်လၣ်ထီၣ်ဘျီဒီး အဝဲဟးဃုအီၣ်ဝဲတၢ်ဒိးတၢ်လၣ်က့ၤလီၤဒီးနီၤ. အဝဲတကၠိဖိလီၤဒီး အီၣ်ဝဲဆၣ်အီၣ်ဂ့ၤလီၤဘီၣ်ထီၣ်က့ၤလီၤနီၤ, ဆၣ်ဖိကီၢ်ဖိဒိၣ်န့ၣ် တၢ်စူၤခါယဲဘျီဒီး ပှၤဘၣ်ဒိနးတစဲးဖိ မၤသ့ၣ်မၤဝၣ်န့ၣ်တၢ်နီၤ. ဘၣ်ဒိနးလၢပှၤတွံၢ်သ့ၣ်ဖိ ပှၤနီၣ်ကါတီၢ်သ့ၣ်ဒူၣ်န့ၣ်နီၤ. မ့ၢ်လီၤဘၣ်လၢထံကျိဖိလၢကပ့ၢ်ကျါန့ၣ် ပှၤကါမ့ၢ်ဘၢတၢ်န့ၣ်တဒၣ် နဘၣ်တွံၢ်ထီၣ်ထံဃီလီၤနီၤ. တွံၢ်ထီၣ်ထံဃီမ့ၢ်တန့ၢ်ဘၣ်န့ၣ် အဝဲ ကါခိၣ်န့ၣ် ဘၣ်စုၣ်လီၤဝဲသးဒီစူၤကျၢၤန့ၣ် တုၤလၢတၢ်ယီၤလီၤလဲၤတွံၢ်ထီၣ်က့ၤန့ၣ်တဒၣ်နီၤ. ဘျီဒီး မ့မ့ၢ်လၢပှၤတွံၢ်သ့ၣ်ဖိဒုး တၢ်စူၤဒိၣ်လီၤန့ၣ် တၢ်စူၤဘၣ်နံၤနံၤန့ၣ် အစူၤဒၣ်ပြံဒံန့ၣ် စူၤဝဲပြံပြံ စူၤဝဲ စူၤမိၢ်မှံမိၢ်မှံဒီတနံၤကျၢၤန့ၣ် လၢနလဲၤဖံးတမုာ် လဲၤဂဲၤတမုာ်ဘၣ်န့ၣ်နီၤ. လၢနအိၣ်နဘၣ်သးမံခ့မ့ၢ်န့ၣ် တၢ်စူၤဘၣ်ဘျီယဲန့ၣ်မ့ၢ်နီၤ. အဝဲနမ့ၢ်လဲၤဒီးနလူၤကၠီၣ်ယီၢ်အုၣ် နဟးက့ၤလိဆ့ကၤန့ၣ် သူၣ်ထီၣ်ထီၣ်ဘၣ်န့ၣ်နီၤ. တၢ်စူၤဒီးကဲန့ၣ်မ့ၢ်န့ၣ်တဒၣ်နီၤ ဆၣ်ဖိကီၢ်ဖိန့ၣ် အတၢ်ဘီၣ်ထီၣ်က့ၤလီၤနီၤ, ဂုၢ်သ့ၣ်တၢ်ဘီသ့ၣ်အိၣ်အါက့ၤလီၤတၢ်န့ၣ်. ဒီးပစူၤဒီးဒူၣ်န့ၣ် တၢ်ယီၤခါန့ၣ် အိၣ်စှၤတဲဝဲ, တၢ်စူၤလီၤဒီးဘျီန့ၣ် အဂုၤထီၣ်ဒီးချ့ချ့န့ၣ်နီၤ. ဒီးသိးဒီးဒူၣ်န့ၣ်တဒၣ်န့ၣ် သိးဒူၣ်န့ၣ်ဒီဒူၣ်ဒီထၢဃီလီၤ. ပှၤမ့ၢ်လဲၤလၢပှၢ်ပူၤန့ၣ် ဟဲက့ၤန့ၣ် အီၣ်ဒီးပှၤန့ၣ်နီၤ, တ တၢ်သိးမ့ၢ်လီၤဂာ်တၢ်နါယံလီၤဒီးနီၤ, မ့ၢ်တဝံးဝဲသွံၣ်န့ၣ် သွံၣ်လီၤပျီၤယုၢ်အီၤလဲၣ် မ့ၢ်လီၤတဲာ်န့ၣ်, မ့ၢ်အီၣ်နၤဘျီဘျီဒီးကးကးကၢကၢဒီးပှၤဒူၣ်န့ၣ်နီၤ, ဘျီမၤမၤဒၣ်န့ၣ် မ့ၢ်ဝဲတီၢ်သ့ၣ်ဖိဒူၣ်န့ၣ် တၢ်ကီတၢ်ခဲဒုး အဝဲအိၣ်ထီၣ်မးနီၤ, တၢ်စူၤခါန့ၣ် အဝဲတီၢ်သ့ၣ်တအါယးဘၣ်ထဲနီၤ, ဘျီမၤမၤဝဲဒၣ်ဒီး တဲလိာ်သးန့ၣ် ဘၣ်မၤယလဲၣ်တၢ်အံၤ, မၤလၢကါ မၤလၢကါအံၤန့ၣ် တီၢ်သ့ၣ်တအါယးတၢ်စူၤခါဒၣ်န့ၣ်, ဘျီတဲတၢၣ်ပီၣ်တၢၣ်ပီလိာ်သးတဲဘၣ်တ့လၢ လ့ၣ်မ့ၣ်အူကျိၤဧါဒၣ်နီၤ, ဘၣ်မၤယီၤလ့ၣ်မ့ၣ်အူဖိနီတခိၣ်နီၤ, လ့ၣ်မ့ၣ်အူန့ၣ် အခိၣ်န့ၣ် ဟံးဝဲဒၣ် အဝဲလ့ၣ်မ့ၣ်အူခိၣ်န့ၣ်တခိးလီၤထဲဘျီ, အဝဲအဒၢန့ၣ် မၤန့ၢ်ဝဲဒၣ်အဒၢ 10 ဘျဲၣ်ညါထဲနီၤ တီၢ်သ့ၣ်န့ၣ်နီၤ. ဘျီတဲဘၣ်လဲၤဃုဒၣ် အလီၢ်ကျဲယလီၤနီၤ, တၢ်လၢနမၤလ့ၣ်မ့ၣ်အူကျိၤမ့ၢ်န့ၣ် တၢ်ပၢထလၢ အဝဲမ့ၢ်ဘၣ် တၢ်လီၤဆၢညါထလၢဒီး အတၢ်န့ၢ်ဘၣ်နီၤ, တၢ်ထီၣ်ထူၣ်တလၢန့ၢ်ဘၣ်ထဲနီၤ, တၢ်ဘျံးထလၢန့ၢ်ဘၣ်. ဘျီတဲလိာ်သးဒီးဘၣ်ဃုဒီးကလဲၣ်နီၤ. ဘျီပှၤလၢဃုကျဲ လဲၤဃုလ့ၣ်မ့ၣ်အူကျဲဒိၣ်န့ၣ်ဃုနီၤ. ပှၤလၢအအိၣ်ဘူးလၢပှၤဆါတၢ်လီၢ်ဒိၣ်န့ၣ် လဲၤဃုပှ့ၤဝဲဒၣ်တၢ်ပီးတၢ်လီနီၤ, လၢလ့ၣ်မ့ၣ်အူအစဲးကဟၣ်ဒိၣ်န့ၣ်နီၤ. မ့ၢ်လ့ၣ်မ့ၣ်အူအခိၣ်န့ၣ် အဝဲသုးမၢလီၢ်န့ၢ်ဝဲဒၣ်လၢယရမနံၤကီၢ်န့ၣ်နီၤ. အဝဲဟဲက့ၤကၠီဝဲဒၣ်နီၤ. အဝဲမၢလီၢ်န့ၢ်ဝဲဒၣ်ဝံၤဘျီဒီး အသုးစးထီၣ်ကဘၣ်တ့ဝဲဒၣ် လ့ၣ်မ့ၣ်အူကျိၤလီၤဒၣ်နီၤ. ဘျီဖဲန့ၣ်ဘျီဒီး အသုးဘၣ်လဲၤစၢ်တၢ်လီၢ်တၢ်ကျဲလီၤဒၣ်န့ၣ် အဝဲ အလဲၤစၢ်တၢ်လီၢ်တကပၤန့ၣ်ဟီဒီး ပှၤတၢ်ခဲက့လီၤ. တၢ်ခဲန့ၣ်ဒၣ် ဘၣ်လဲၤလၢတၢ် ဘၣ်ဘျီမ့ၢ်ဟးလၢမုၢ်ဟါလီၤန့ၣ် ဘၣ်ပျံၤတၢ်ကဲနီၤ. ပှၤတဝီဖိဘၣ်ကနီၤ တိၢ်လၢတၢ်သူဘၣ်နီၤ တိၢ်လၢ အဂုၢ်သ့ၣ်တၢ်ဘီအိၣ်ထဲနီၤ, ဂုၢ်ဖးဒိၣ်ဘိဘိဖးဒိၣ်န့ၣ် အဝဲဘၣ်တဂၢၢ်အိၣ်. မ့မ့ၢ်ဘၣ်ဘျီဒီး အတိၢ်လၢသူၣ်တိၢ်လၢဘါဒီး နံၣ်အီၣ်နံၣ်အီဝဲဒၣ်အိၣ်က့နီၤ. အဝဲဆၣ်ဖိကီၢ်ဖိဒ်သိးယိၤဟီၣ်ဧါ မနုၤယလဲၣ်န့ၣ်နီၤ. နံၣ်အီၣ်ဝဲက့ မ့ၢ်နံၣ်အီၣ် မ့ၢ်ထံၣ်ဆၣ်ဖိကီၢ်ဖိအဒူအကိာ်ဒိၣ်ဒီး အဝဲသုးဘၣ်စံၣ်ဝဲဒၣ်က့နီၤ. ဘျီတချုးတ့ထီၣ်ဝဲဒၣ် လ့ၣ်မ့ၣ်အူအကျိၤအကျဲဘၣ်ဒီး အသုးဘၣ်လုၢ်ထီၣ်ပာ်တၢ်က့နီၤ, တဲဝဲဒၣ်သ့ၣ်ကစၢ်ဝၣ်ကစၢ် ကစၢၢ်ကလိကစၢ်န့ၣ်နီၤ, ပကဟဲတ့ထီၣ်တၢ် အဝဲလ့ၣ်မ့ၣ်အူကျိၤဖဲအံၤနီၤ, ဃုယၤကွၢ်ထွဲဝဲဒၣ်က့နီၤ. ဘျီဒီး အဝဲဘၣ်တနံၤတခီန့ၣ်ဒီး အဝဲပှၤခံဂၤသၢဂၤ ဒီတကိးခံဂၤသၢဂၤန့ၣ်နီၤ, အကဘၣ်လဲၤကိးန့ၢ်ဝဲဒၣ်သ့ၣ်ဒၣ်န့ၣ်, ကိးသ့ၣ်န့ၣ် ဟးက့ၤဆီလီၤဝဲဒၣ် အဝဲ အပၢ်တခၢၣ်လီၤတၢ်မၢ်တဲဒၣ်န့ၣ်, ဒ်သိးလၢအဝဲ အပၢ်တခူတၢ်ဂီၢ်မၢ်သ့ၣ်နီၤ, ဘၣ်လဲၤကိးန့ၢ်လၢ အဝဲ အညၣ်စိၣ်စိၣ်န့ၣ်ထဲ ဒ်သိးသ့ၣ်ဖှ့ယဲန့ၣ်မၢ် ဒ်သိးလၢ အဝဲပအိၣ်သ့ၣ်အသုးအီၣ်ဒၣ်တန့ၢ်ဘၣ်ယဲန့ၣ်နီၤ. ဘျီသုး ဒီတကိးခံဂၤသၢဂၤန့ၣ် လဲၤဝဲဒၣ်န့ၣ်နီၤ. တၢ်အဝဲမူခိၣ်စူၤလီၤယဲန့ၣ်ဘျီဒီး သ့ၣ်ဃံဝၣ်ဃံန့ၣ် ဘံကူဘံကးနီၤ. သ့ၣ်လၢပှၤကိၢ်လီၤဝံၤ ပှၤတတွံၢ်ဘၣ်ဒံးဘၣ်ဒိၣ်န့ၣ် တၢ်မုၢ်တၢ်ဘိ ဘံပာ်ဝဲန့ၣ် မၤတထံၣ်လၢၤဘၣ် ဘၣ်ထူၣ်ထူၣ်န့ၣ်တၢ်န့ၣ်. ဘျီသုလဲၤဘျီလဲၤထံၣ်သ့ၣ်ဘျီဒီး အဝဲသုစးထီၣ်ဘုးဝဲဒၣ်လီၤနီၤ. ဘုးဘုးဒီးတၢ်နီၤ တပလီၢ်ပဒီသးဒီး လၢတၢ်သီၣ်ထီၣ်ထံၣ်န့ၣ် ဟဲဝဲဒၣ်လၢဒဲဘီနၢၤတဒုနီၤ. ဟဲဝဲဒၣ်သူယုၢ်န့ၣ်ဖးဒိၣ်ဝဲဘီနၢၤဒုန့ၣ် တဆံးခီဝဲနီၤ. ဘီနၢၤဖးတံၢ်တဒုန့ၣ် တၢ်ဟဲဘျီဒီးခွဲးမၤဝဲဒၣ် ပှၤဘုးသ့ၣ်လၢအိၣ်ဘူးဘူးဂၤန့ၣ်ဒီး ခွဲးဒၣ်ဝံၤန့ၣ်ဒီး အဝဲခွဲးန့ၣ် အတၢ်ဖျိးတၢ်ဖီခိၣ်န့ၣ်နီၤ ပှၤတဂၤန့ၣ် ဖျိးတၢ်ဖီခိၣ်လၢအတၢ်လီၤတဲာ်လီၤ အဝဲဆဲးထီၣ်ဒီးဝဲဒၣ်လၢအနၢၤန့ၣ် အဒိးထီၣ်ဘၣ်ဝဲလၢအနၢၤန့ၣ်, ဒီးပှၤလီၤတဲာ်ဘၣ်လၢနၢၤခိၣ် နခွဲးဝဲတထံၣ် ပှၤလီၤတဲာ်ဘၣ်နၢၤခိၣ်ဘျီဒီး ပှၤဟူးထီၣ်ကဲထီၣ်ထီၣ်ဧါနီၤ. ဟူးထီၣ်ကဲထီၣ်ထီၣ်ဘျီဒီး အဝဲ အယီၢ်တံၢ်ဝဲ အမဲာ်ဆဲးသံဒီးဝဲဖဲန့ၣ်နီၤ. မ့ၢ်ပှၤတဂၤန့ၣ် အတကိးခံဂၤန့ၣ်ဒီး အတၢ်အိၣ်ခိးလၢၤဘၣ်နီၤ, တၢ်စံၣ်ဝဲဒၣ်န့ၣ်နီၤ. တၢ်စံၣ်လီၤန့ၣ် အဝဲဖါတံၢ်ဆူၣ်အီၤဒီးနၢ်ဟူဒီးဘျီဒီး အဝဲပှၤတဲနီၤန့ၣ် တဲဒၣ်လၢ ဘီနၢၤဒု ဘီနၢၤအစုလီၢ် ဘီနၢၤအခီၣ်လီၢ်န့ၣ် ပတထံၣ်ဘၣ်ဖးယံာ်လံနီၤ တၢ်လီၢ်ဖဲန့ၣ်. မ့ၢ်ဘီနၢၤဒုန့ၣ် တဲဒၣ်တၢ်အိၣ်ထူထ့ဖဲလဲၣ်ဟဲ ပတသ့ၣ်ညါဘၣ်တဲဒၣ်န့ၣ်. အိၣ်ဒီး အဝဲဒၣ်တၢ်ခံဂၤသၢဂၤန့ၣ်ဒီး အလဲၤကိၢ်သ့ၣ်ဒီးတဲဒၣ်န့ၣ် အလဲၤကိၢ်သ့ၣ်အဘူးသ့ၣ်ဒီး ဘီနၢၤတဒုန့ၣ်ဒီး တၢ်ဟဲဆဲးဝဲဒၣ်န့ၣ်. ဘျီဖါတံၢ်ဆူၣ်တဲဒၣ်ဒီး အတဆဲးပှၤဂၤအီၤတဲဒၣ်န့ၣ် တဲပျးဝဲထံၣ်တဲဝဲ ဒီးဆဲးပှၤဂၤမုၢ်ဂၤအိၣ်ခိးဒိးဆဲးလိာ်သးလီၤတဲဝဲဒၣ်န့ၣ်. အတၢ်ဆဲးပှၤဂၤဘျီ အတကိးထံၣ်တၢ်လၢအတၢ်ဒိးထီၣ်ဝဲဒၣ်နၢၤဘျီဒီး တၢ်ခံဂၤန့ၣ်စံၣ်ဝဲဒၣ်န့ၣ်တဲဝဲဒၣ်နီၤ. စံၣ်ဝဲဒၣ်န့ၣ် ဟးက့ၤ တုၤလၢအလီၢ်ကျဲန့ၣ် တဲတဘၣ်တပိၤလၢၤဘၣ်န့ၣ် တဲပှၤကညီတၢ်တဲတဘၣ်လၢၤဘၣ်န့ၣ် တဲဒၣ်န့ၣ် အပျံၤတၢ်န့ၣ် အပျံၤတၢ်ဖုးတၢ်အစ့ၣ်န့ၣ် ဘျီအိၣ်ညါဖးယံာ်မး ဘျီတဲပၠးလၢ ဘီနၢၤဒုန့ၣ် တဲဝဲဒၣ်န့ၣ် အတၢ်ခီၣ်ကပဲာ်ဒၣ်နီၤ အတၢ်ခီၣ်ဟးဂီၤတကပၤဒၣ်န့ၣ် တၢ်ခီၣ်ဟးဂီၤတကပၤန့ၣ် အတၢ်ဟဲဆဲးသံဝဲဒၣ်တကိးဂၤန့ၣ်နီၤ ထံၣ်ဒၣ်လၢဟဲတထံၣ်ဃီန့ၣ် တရူၢ်ထီၣ်ပှၤဂၤန့ၣ် ဖျိးတၢ်ဖီခိၣ်ဘျီဒီး ဒိးဝဲဒၣ်လၢအနၢၤဘျီဒီး ပှၤဂၤန့ၣ်လီၤတဲာ်ဘျီဒီး အဝဲဆဲးကဒီးဝဲဒၣ်ယီၢ်တံၢ်ဒီးဖဲန့ၣ်နီၤ ဘျီဒီး အဝဲကဘၣ်လဲၤကွၢ်တၢ်လီၤနီၤ ကဘၣ်လဲၤကွၢ်လီၤထံဆူၣ်န့ၣ် အမူဒါဒုးအိၣ်ဒီဒူၣ်ညါနီၤ ဒီးကစၢ်ဒီးညါအိၣ်ထီၣ်လၢက့နီၤ လၢအပူၤကွံာ်ဒီးညါဘီၣ်ဒံး ခါန့ၣ်ဒီးညါအိၣ်ထီၣ်ကဲးကဲးလံနီၤ တၢ်နံၣ်အါလါအါဘျီ နာ်က့သ့ၣ်န့ၣ်နီၤ အမ့ၢ်တလဲၤဃုမၤသံဝဲဒၣ်ဘီနၢၤဒုဘၣ်ဒုး အပျဲၢ်အဘီၣ်န့ၣ် လဲၤကိၢ်သ့ၣ်ကိၢ်ဝၣ်တဘူၣ်လၢၤဘၣ်နီၤ တၢ်ဖံးတၢ်မၤဒီးအဝဲ အကဘၣ်ပတုာ်ဒီးသးဖဲန့ၣ်တကၠိၢ်ဖိ အဃိန့ၣ်ဒီး အဝဲယီၤထီၣ်ဝဲဒၣ်ကျိၤန့ၣ်နီၤ ယီၤကျိၤလၢဖၢၣ်န့ၣ်ခိၣ်န့ၣ်ဒီး အဝဲလဲၤဒီးလီၤနီၤ အလဲၤဒီးဘျီန့ၣ် အဝဲအပျဲၢ်လၢအတၢ်မုၢ်လီၤတဂၤန့ၣ် အတၢ်ကလဲၤပိာ်ခံက့ၤ နာ်က့သ့ၣ်အတအဲၣ်ဒၣ်ဘၣ်နီၤ တၢ်နလဲၤဒၣ်က့န့ၣ်ဒီး တဘျီတခီၣ်ဟဲကဲထီၣ်သးလၢကပျၢ်ကယၤအိၣ်လီၤထဲနီၤ မ့ၢ်လဲၤအါဂၤဒီးဘၣ်သ့ၣ်ဒီး ဘၣ်ကဟုကယာ်လိာ်သးတမုာ်ဘၣ် လဲၤတဂၤန့ၣ်ဝံၤလီၤနီၤ အဝဲလဲၤဝဲဒၣ်န့ၣ်နီၤ ယီၤကျိတခိၣ်န့ၣ်နီၤ အဝဲ အကျိဖဲန့ၣ်တဲ အလဲၤဟံး ပှၤဟဲအီၣ်ဟုၣ်အသ့ၣ်န့ၣ် အနံၤဝဲဒၣ်တခိၣ်ဒီးကဲနီၤ ကျိန့ၣ် ကျိခိၣ်န့ၣ် အတၢ်ဖှံန့ၣ်ဘၣ်အကစၢ်ကျိခိၣ်န့ၣ်စဲးဘၣ်ဒီးနီၤ နာ်က့သ့ၣ်န့ၣ် ပှၤတ့ဝဲဒၣ်အယိာ်န့ၣ်ဖျၢၣ်ဃီလီၤနီၤ ဘျီဒီးအဝဲလဲၤလဲၤလီၤလဲၤထံၣ်ဒၣ်ဖဲ ပှၤဆဲး အပျဲၢ်ဖဲအဝဲဒၣ်ဘီနၢၤဆဲးသံဝဲဒၣ်ဂၤန့ၣ်အလီၢ်နီၤ ပှၤဘီနၢၤဒုန့ၣ်နီၤ ဖဲပှၤတဲပၠးဂၤန့ၣ် အတဲပၠးဒၣ်န့ၣ် တဲဒၣ်ဘီနၢၤဒုန့ၣ်ဘၣ်နီၤ အသူၣ်က့ၣ်သးဆါဝဲဒၣ်လၢ ပှၤခးဘၣ်ဒိန့ၣ် ခးဘၣ်ဒိဝဲဒၣ်အခီၣ်တကပၤဖဲအစ့ၣ်ပၤန့ၣ်နီၤ တဲဒၣ် အစးဝဲဒၣ်ပျဲၢ်န့ၣ်မး တဲဒၣ်လၢ ပှၤထံၣ်တၢ်ဂၤဂၤနီၤ အမိၢ်အဖါန့ၣ် တဲဒၣ်ပှၤထံၣ်ဝဲဒၣ်ဘျုးဂၤညါနီၤ အတၢ်ခီၣ်ကပဲာ်တကပၤန့ၣ် အတၢ်ဘၣ်ဒိတကပၤဒၣ်အခီၣ်န့ၣ် အတၢ်ကပဲာ်တကပၤ အဝဲအဖါတဲဒၣ်ဘီနၢၤဒုန့ၣ် ဘျီဝဲလဲၤလူၤပိာ်ဝဲဒၣ်လီၢ်န့ၣ်ဒီး လဲၤထံၣ်ဒၣ်ဖဲအတၢ်မၤဒၢၣ်ဝဲဒၣ် အပျဲၢ်န့ၣ်နီၤ တၢ်ယီၢ်တံၢ်ယီၢ်ဘျဲပှၤတဂၤန့ၣ်ဒီး တဲဒၣ် အဝဲအတကိးခံဂၤန့ၣ် စံၣ်တဒၣ်အတကိးဖဲ အဝဲဘီနၢၤမၤဒၢၣ်ဒုဂၤန့ၣ်ထဲ ဝံၤန့ၣ် အတဲပၠးဝဲညီ တလိၣ်လိၣ်ကတဲဝဲကဘၣ်ဒီးတၢ်နီၤ ဘျီပှၤလဲၤကွၢ်ဒ် လၢန့ၣ်ဂၤလီၤဘျဲးလီၤကနိၣ်လၢဒီး ပှၤဆဲးဝဲဒၣ်ပှၤယီၢ်ဖဲန့ၣ်န့ၣ် ဘျီလဲၤကွၢ်လီၢ်ဒီး အသွံၣ်သွ့အိၣ်ဒီးနီၤ သွံၣ်သွ့ဖျိးန့ၣ် အဝဲဘီနၢၤမၤဒၢၣ်ဝဲဒၣ်န့ၣ်နီၤ ဘျီဒီး ပ့ၢ်ဘၣ်ဘီနၢၤဒုဒု အဝဲတၢ်ဒိးတၢ်လၣ်ဝဲလၢနီၢ်ဖိမံၤဖိအိၣ်ဖဲဘိးခွံခွီၣ်န့ၣ် အဝဲအ့လီၤကွဲးဝဲန့ၣ် ဘျ့ၣ်တလၢ်ဒီးနီၤ ဘျီဝဲဘၣ်လူၤထွဲဒၣ်န့ၣ်နီၤ လူၤထွဲ လူၤထွဲ လူၤထွဲန့ၣ် လၢတၢ်ကိၢ်တအိၣ်ယလီၤတၢ်တဟါန့ၣ် တဲပၠးန့ၣ်နီၤ လီၤလူၤထွဲလူၤထွဲ လဲၤထံၣ်ဒၣ်အလီၢ်တခါနီၤ လဲၤထံၣ်ဒၣ်ဖဲသ့ၣ်ပဒၢဟါန့ၣ် အခီၣ်ထံးန့ၣ် ဘၣ်ဒီးအမံၤဖဲန့ၣ်လီၤနီၤ လဲၤအ့ၣ်လဲၤဆံၣ်ဖဲန့ၣ်န့ၣ် အတၢ်အိၣ်လၢအ့ၣ်ဆံၣ်ကွၢ်ဒၣ်ဒီး မုၢ်နၤခီခီဘၣ်ဒီးအတၢ်မံဖဲလီၤ အမံဖဲအံၤန့ၣ် အဝဲဂဲၤထၢၣ်အီၣ်ဖဲလၢအဝဲ ကလဲၤဝၣ်လၣ်နီၤ ဘျီလၢ ဂ့ၢ်လၣ်ဝၣ်လၣ် မ့ၢ်နဲးလၣ်မဒုးလၣ်သ့ၣ်ညါဘၣ် အအီၣ်ဒၣ်ဖဲန့ၣ်န့ၣ်ဒီး အဂံၢ်ဆူၣ်ထီၣ်တစဲးဖိဆိကမိၣ်ဒၣ်န့ၣ် ဘျီနာ်က့သ့ၣ်ဘၣ်လူၤထွဲလီၤနီၤ လူၤထွဲလူၤထွဲန့ၣ် ဆိကမိၣ်ဒၣ် ယလူၤထွဲဒီး အတကမၣ်ဘၣ် တၢ်အသွံၣ်ဃီတကပၤပှၤတၢၢ်နီၤ အဝဲလၢအစ့ၣ်တကပၤပှၤတၢၢ်လီၤနီၤ တမ့ၢ်လၢဘီနၢၤလၢအဂၤဒုတမ့ၢ်ဘၣ် ကဘၣ်မ့ၢ်လၢ ဘီနၢၤလၢအသးဆါပှၤကညီလၢအဟဲမၤသံပှၤကညီဒုလီၤနီၤ နလူၤဃုအီၤဒု နဘၣ်လဲၤတၢ်ပလီၢ်ပဒီယလီၤနီၤ တၢ်သးဆါပှၤကညီနီၤ မၤသံပှၤကညီတယံာ်တမီၢ်ဒီးက့ဘၣ်န့ၣ်နီၤ လဲၤလဲၤဒီးအဝဲသးအုးလၢမူခိၣ်ကစူၤန့ၣ်နီၤ သးအုးလၢမူခိၣ်ကစူၤနာ်က့သ့ၣ်ဒု မၤတဘၣ်ဘၣ်တၢ်လၢပှၢ်ပူၤမ့ၢ် နဘၣ်လၢတၢ်စူၤလီၤသီယဲဒု အကစူၤဖဲလဲၣ် ခါဖဲလဲၣ်နာ်က့သ့ၣ်ဒု ကစူၤဒၣ်လီၤမး လူၤကၠီၣ်ယဲအုၣ်နာ်က့သ့ၣ်န့ၣ် ယတက့ၤလီၢ်ခံဘၣ် အဝဲပာ်လီၤသးန့ၣ်နီၤ သးလူၤဘၣ်လံဒီး သးကလူၤတုၤလၢအန့ၣ်လီၤနီၤ ဘီနၢၤဒုဒု ဟဲမၤသံဘၣ်သးပျဲၢ်ဒီတဂၤလံဒီးနီၤ နာ်က့သ့ၣ်မူခိၣ်မ့ၢ်စူၤဒီးကဲဝဲဒၣ် တၢ်ကီတၢ်ခဲတမံၤလၢဃုအခီၣ်လီၢ်ကီမးနီၤ လဲၤလဲၤဒီးမုၢ်ဘၣ်လံ မုၢ်ကဟါလီၤ ဃုလီၢ်ဃုကျဲတဘၣ်တဘၣ်တၢ်န့ၣ် ဘျီဒီး ဝဲမူခိၣ်မ့ၢ်ဒီးတၢ်စူၤလီၤဒီးညီနီၤ မူခိၣ်စူၤလီၤဒီး အဝဲတဖိဃုလီၢ်ဘျီ လဲၤထံၣ်ဒၣ်လၢ လ့တကိးလၢ်တခါနီၤ လဲၤထံၣ်လ့တကိးလၢ်ခါန့ၣ်ဒီး လဲၤကွၢ်ထဲအဝဲမဲာ်ကျိၣ်ဒီးလၢန့ၣ် ဒီးတဲဒၣ်န့ၣ် အတမ့ၢ်ဘၣ် အဝဲဒၣ်ဟုဘီနၢၤတဒုဒီး အတၢ်ဟဲမံနီၤ အိၣ်ပှ့ၤဖဲမူကီၢ်ဖဲအံၤလီၤမုၢ်အံၤ အတၢ်ပီၣ်စံၣ်လီၤန့ၣ်ဘျုး စးဂီၢ်ပနံးဒ်လဲၣ်နီၤ, ဘၣ်ဖဲ 4 ပနံး 5 ပနံးလီၤ စံၣ်ထီၣ်ဖဲမူကီၢ်လီၤတၢ်အံၤ, ဒီးတၢ်အံၤယဘၣ်လဲၤလူၤပိာ်ထွဲအခံဧါနီၤ လၢမုၢ်ဟါထီၣ်လံ, လၢဟၢဖၢဖျၢၣ်ကိးသီၣ်ပယၤဒီးလီၤဘဲပယၤဒီးတဲဒၣ်န့ၣ် ဟၢဖၢလီၤဘဲဒီးဘျီ, ပှၤလဲၤနုာ် ပှၤအီၣ်ဆူၣ်ထီၣ်ဝဲဂံၢ်ဘါဝံၤလံနီၤ လၢနီၢ်ဖိမံၤဖိလဲၤဟီဒီးလီၤဘဲဒီး အဝဲတၢ်အီၣ်တၢ်အီဒီးဟဲကၠီတစဲးတမှဲလီၤနီၤ, မ့ၢ်လူၤထွဲအီၤဒီးလၢနဂံၢ်နဘါတလၢပှဲၤဘၣ် နဟးနခီၣ်လီၤဘှံး နတွံၢ်နခီၣ်မး, ပီကဲပီကဲလီၤဒီး ပှၤတလဲၤဒံးဘၣ်နီၤ ကအိၣ်ဘှံးဆိဖဲ လ့တကိးလၢဟါလီၤနီၤ, အဃိန့ၣ်ဒီးအဝဲဟံးန့ၢ်ဝဲဒၣ် အဝဲဘီးန့ၢ်ဝဲဒၣ် န့ၣ် သ့ၣ်ကၠီးန့ၣ်တဘျီ အဝဲခွဲပျီဝဲဒၣ်တၢ်ဖဲလ့တကိးလၢနီၤ, အအိၣ်ဝဲဒၣ်လၢ တၢ်အလီၢ်နၢပှၢ်တကဲနီၤ အလဲၤမံဒီးတယံာ်တမီၢ်ဘၣ်ယဲန့ၣ်, ခွဲပျီဝံၤဒီး ကဟံးန့ၢ်ဝဲဒၣ်သ့ၣ်လၣ်ဝၣ်လၣ်လၢကဒါလီၤဝဲဒၣ် အကမံဝဲဒၣ်လၢအခိၣ်ဒီး မၤဝဲဒၣ်တသ့ဘၣ်နီၤ မူခိၣ်စူၤဝဲကၠီၣ်လၢာ်လံနီၤ, ဒီးတၢ်ချံၣ်ဒိၣ်မး, အဝဲဟးအိၣ်ညီနုၢ်လၢပှၢ်ပူၤက့န့ၣ်ဟီဒီး သ့ၣ်မုၢ်ဝၣ်မုၢ်ဒီးတကီတခဲဘၣ်တဲဒၣ်နီၤ အဝဲကျီန့ၢ်ဝဲဒၣ်သ့ၣ်ဃ့န့ၣ် ဘျီဒီးသဲးဝဲဒၣ်အဘ့ၣ်န့ၣ်နီၤ, ဘျီဝဲကုၢ်လီၤဝဲမ့ၣ်အူဒီးမ့ၣ်အူကဲထီၣ်ဝဲဒၣ်န့ၣ်နီၤ, မ့ၣ်အူကဲထီၣ်ဘျီန့ၣ် အဝဲထံၣ်နီၤထုးထီၣ်ဝဲဒၣ် အပံၤအဘိၣ်လၢ တၢ်ညၣ်ဃ့လီၤနီၤ, ပံၤအဘိၣ်န့ၣ်ခါန့ၣ်န့ၣ် စိတၢၢ်နီၤ ကိးကျံၣ်ဃီလီၤန့ၣ် ဘၣ်အ့ၣ်အီၣ်ကီၢ်ကတုၤနီၤ, ဘျီအ့ၣ်အီၣ်လၢတၢ်ညၣ်ဃ့န့ၣ်နီၤ ဘျီအီၣ်အီၣ်ဒၣ်ဝံၤဘျီဒီး ကဘၣ်မံလီၤနီၤ, ကဘၣ်မံဘျီဒုဒီး အဝဲဒွဲၣ်ဖိတကံၤဖိဒီးတၢ်ကိးသီၣ်နီၤ, မူကီၢ်ဒီးလၢမုၢ်ဘၣ်လီၤမူကီၢ်ဒီးတၢ်ကိၢ်တအိၣ်ဂ့ၤမးနီၤ, မ့ၢ်ခါန့ၣ်တကိၢ်တအိၣ်လၢၤဘၣ် တၢ်ချံၣ်ဒိၣ်မးဒီးဒၣ်န့ၣ် လၢမူခိၣ်စူၤလီၤပယါယဲန့ၣ်နီၤ ဘျီဝဲ အမံကမၣ်ဝဲသးန့ၣ်, အမံကမၣ်သးဒီး အမံနီၢ်သးန့ၣ် ပှဲၤနၣ်ရံၣ်ပှဲၤနၣ်ဖီလဲၣ်မးတကျၢၤဘၣ်တဲဒၣ်န့ၣ်, အနၢ်ဟူလၢတၢ်ကိးသီၣ်တခါနီၤ, တၢ်ကိးသီၣ်တခါန့ၣ် အကိးသီၣ်ဒ်သိးဘၣ်တူၢ်တၢ်နးတၢ်ဖှီၣ် ဘၣ်တူၢ်တၢ်ဆူးတၢ်ဆါန့ၣ်နီၤ, အတၢ်ကိးညါန့ၣ် ကိးညါလီၤကအုလီၤကညီၢ်မးလီၤနီၤ, လီၤသူၣ်ဘၣ်ဒိသးဘၣ်ဒိဒိၣ်မးလီၤ တၢ်ကိးသီၣ်ဟါန့ၣ်တဲဒၣ်န့ၣ်, ဘျီကနၣ်ထံကနၣ်ထံဝဲန့ၣ်, မ့ၢ်မ့ၢ်လၢပှၤကညီဒီး တမ့ၢ်ပှၤကညီဘၣ်တၢ်န့ၣ် တၢ်ခံဒိၣ်ပှၢ်ဒိၣ်က့ၤ မတၤလဲၣ်ကဟဲနီၤ, ဘျီဒီး က့မ့ၢ်လၢဆၣ်ဖိကီၢ်ဖိဒီး ဆၣ်ဖိကီၢ်ဖိဖဲလဲၣ်ဒူၣ်လဲၣ်နီၤ, ကနၣ်ကနၣ်ဒုးဘၣ်ဒီးကဘၣ်မ့ၢ်ဆၣ်ဖိကီၢ်ဖိဖဲအဝဲ အလူၤဝဲဒၣ်ဒုန့ၣ်လီၤ ကဘၣ်မ့ၢ်ဘီနၢၤဒုလီၤ, မ့ၢ်ဘၣ်တဲတဲဘီနၢၤဒုဒီး လီၤဆိကမိၣ်က့ၤနီၤ, ဟးလူၤလူၤမးလၢသးဒီတနံၤန့ၣ် ဟဲအိၣ်ဘှံးမးတၢ်လီၢ်တလိၣ်ဃီနီၤ နၤအံၤသ့ၣ်စံၣ်ထီၣ်မးဖဲအမဲာ်ညါ တကၠိဖိမးဒံးလီၤနီၤ အလီၤမးဒ်သိးလၢ အဝဲဟးန့ၣ် ဟးအိၣ်ခိး အိၣ်ခိးဖါထံဆူၣ်အံၤလီၤနီၤ အဝဲဘီနၢၤဒုန့ၣ်, ဒီးတၢ်ကိးဒီးဒုဒီး မ့ၢ်တဲလၢဘီနၢၤဒီး ဘီနၢၤန့ၣ် အတၢ်ဟးကိးမိၢ်လၢမုၢ်နၤခီန့ၣ် အမ့ၢ်မးနီၤ, နာ်က့သ့ၣ်ခါန့ၣ်ဒုး အတမ့ၢ်လၢအတၢ်ဆၢကတီၢ်လၢ အကဟဲကိးမိၢ်ဘၣ်နီၤ အသုးန့ၣ် ဟးကိးမိၢ်န့ၣ် အကိးလၢတၢ်ဂၢၢ်ခါဒီးနီၤ ခါန့ၣ်အီၤဒုးလၢတၢ်စူၤလီၤသီဒီး ဟဲကိးမိၢ်မ့ၢ်ဝဲလဲၣ်နီၤ, မ့ၢ်တဲလၢအဘၣ်ကိးဆူးကိးဆါလၢ မိၤဆိခးဘၣ်လၢညါဒီး တမ့ၢ်ဘၣ်တဲဒၣ်န့ၣ်, မိၤဆိခးဖးယံာ်ဖးယီၤလၢအတၢ်ကဆါဒုးမ့ၢ်ဝဲလဲၣ်နီၤ, ဘျီဝဲဆိကမိၣ်ဒီးဝဲမ့ၢ်အတၢ်ကိးသးဟါ, ဘၣ်နီတမံၤဘၣ်နီၤ ဆိကမိၣ်ဝဲဒၣ်န့ၣ်, မ့ၢ်ကိးယၤကိးပှၤန့ၣ် လီၤတိၢ်လိာ်သးလီၤနီၤ, မ့ၢ်အတၢ်ကိးသီၣ်န့ၣ် ဘၣ်ပဲာ်ဆိကမိၣ်ဒၣ်တၢ်အံၤ ပှၤကညီလၢအပျံၤတၢ်သ့ဒီးဆိကမိၣ်လၢတဲပျဲနီၤ, အဝဲဖါတံၢ်ဆူၣ်အီၤဒုန့ၣ် ပှၤကညီပျံၤတၢ်တသ့ဘၣ်နီၤ, အတဆိကမိၣ်လၢတဲပျဲဘၣ်နီၤ, တဲပျဲန့ၣ် အအိၣ်န့ၣ် အနၢ်ဝဲမး တၢ်ဟးသူ, အဝဲဟးဘၣ်လၢခံဒိၣ်ပှၢ်လၢ်ကျါန့ၣ် တၢ်တဃူ တဲပျူတဲပျဲပှၤတဃၣ်န့ၣ် အတၢ်အိၣ်တဝဲဒၣ်န့ၣ် နၤအံၤသ့ၣ်အတိၢ်နၤဝဲသ့ၣ်န့ၣ် အတၢ်မၤတသ့နီတမံၤဘၣ်နီၤ, အဃိန့ၣ် အဝဲတပျံၤတၢ်ဘၣ်နီၤ, မ့မ့ၢ်လၢဘီနၢၤဒုလီၤဒုန့ၣ် လၢဂီၤခီဒုတိၢ်လိာ်သး အဝဲဆိကမိၣ်ဒၣ်က့န့ၣ်ဘျီဝဲ အမံကဒီးလီၤနီၤ, အမံဒီးဘျီန့ၣ်နီၤ, အမံနီၣ်လၢမိၢ်ဝၤဘျီဒီး အဝဲစးထီၣ်ဘၣ်ဃုဒီးလီၤနီၤ, စးထီၣ်ဃုဒီးဘီနၢၤလၢမူခိၣ်စူၤမဟါလီၤဒု နဃုဘၣ်ကိးအံၤလီၤတဲဒၣ်, ဘီနၢၤဒုန့ၣ် အတၢ်ထီၣ်ဂ့ၤလၢကတၢၢ်ကပၤလိၤဟီ, ထီၣ်ဝဲဒၣ်လၢကတၢၢ်ကပၤလိၤန့ၣ် လၢမဲာ်ဃဲးအကျါန့ၣ် နဃုဘၣ်လီၢ်ကီၢ်က့ၤသၢ မူခိၣ်စူၤမဟါဒီး, နသ့ၣ်အလီၢ်အခီၣ်လီၢ်န့ၣ် ဖျါဒံးနီၤ, အဝဲမူခိၣ်စူၤလီၤဘၢတလၢာ်ဒံးဘၣ်ဒၣ်နီၤ, အခီၣ်န့ၣ်တွံၢ်ဒၣ်တပၤနီၤ, လၢဝဲပၤဒီးအယီၢ်လီၤတၢ်ဒီးဖျါခြၢအံၤလီၤဒၣ်နီၤ, အဝဲလဲၤလဲၤလီၤဒီး ဆိကမိၣ်တၢ် တၢ်တမုၢ်လဲၤတမုၢ်က့ၤ မုၢ်ဆၣ်ဖိကီၢ်ဖိညီ ဖဲလဲၣ်အကထီၣ်ညီတၢ်ကပၤလိယဲနီၤ, ဘီနၢၤဒုနီၤ လီၤဒ်သိးဘီနၢၤလံၣ်မးန့ၣ်ဒၣ်, လီၤဒ်သိး အဆိကမိၣ်ဒၣ် ပှၤဟဲလူၤသးဂၤဒုး အဝဲအဂံၢ်အဘါဒီး ကလီၤစၢ်ဒိၣ်က့ၤ အသးဘၣ်ထီၣ်ကစၢၢ်အံၤနီၤ, လၢတၢ်အီၣ်တၢ်အီဒုးတဘၣ်အိၣ်က့ၤဘၣ်, အဝဲဘီနၢၤဒုန့ၣ် အတၢ်ကူၣ်လံၣ်မးန့ၣ် တလီၤဒ်သိးဆၣ်ဖိကီၢ်ဖိဘၣ်ဒၣ်နီၤ, အလီၤဒ်သိးအကဲဒ်သိးပှၤကညီန့ၣ်က့ၤလီၤ တဲတၢ်ဆိကမိၣ်ဆိကမး အတၢ်ကူၣ်လံၣ်မးန့ၣ်နီၤ, ပှၤလူၤပိာ်ထွဲဒီး အဝဲတ အလဲၤဖဲတဂၤတကုာ်န့ၣ် အတိၢ်နီၣ်လၢတၢ်တမံၤကဲ တဲဒၣ်န့ၣ်, တိၢ်နီၣ်လၢမနုၤလဲၣ်သ့ၣ်ညါဘၣ် တၢ်ဟိ မ့ၢ်တၢ်ဖးသ့ၣ်ညါဘၣ် တၢ်စံၣ်ဖၠးမဲာ်ညါန့ၣ် အဝဲပှံၢ်ထီၣ်က့ၤလီၤနီၤ, တၢ်လူၤပိာ်ဝဲဒၣ် အဝဲဘီနၢၤလၢအမၤသံပှၤကညီတယံာ်မီၢ်အံၤဒီး ဘၣ်ပလီၢ်သးလီၤန့ၣ်နီၤ, ဖဲအလူၤထီၣ်ဝဲအခါန့ၣ် အတထီၣ်ဘၣ်လၢအဝဲကစၢၢ်ကပၤလိၤဒံးဘၣ်အခါန့ၣ်ဒၣ်နီၤ, အတၢ်ဖၠးမဲာ်ညါ, တုၤလၢအထီၣ်ကစၢၢ်ကပၤလိၤ အကွၢ်ဝဲဒၣ်ဘီနၢၤခီၣ်လီၢ်ဖျါလၢကစၢၢ်ကပၤလိၤဒီး ဆိကမိၣ်ဒၣ်လၢတၢ်တအိၣ်နီတမံၤဘၣ်နီၤ, ဆိကမိၣ်လၢဆၣ်ဖိကီၢ်ဖိ တၢ်တမုၢ်လဲၤမုၢ်က့ၤဘၣ်သၢနီၤ တၢ်ကပၤလိၤ, နသ့ၣ်ဖဲအထီၣ်ဝဲဒၣ် ထီၣ်ဝဲဒၣ်ထီၣ်တကုာ်ဖိဒီး တၢ်သီၣ်ထီၣ်တခါနီၤ, တၢ်သီၣ်တခါဒ်န့ၣ် တဲဒၣ်န့ၣ် အတၢ်ကိးသီၣ်ဆူၣ်ဖးဒိၣ်န့ၣ်နီၤ, တၢ်ဟဲတဃိမးန့ၣ်, ကွၢ်ဒ်အံၤ မ့ၢ်ဝဲဒၣ်ဘီနၢၤဒုန့ၣ်နီၤ, ဘီနၢၤဒုန့ၣ် လီၤဂာ်မးဒ်သိးလၢအအိၣ်ခိးပၢ်ဒၣ်ဖါတံၢ်ဆူၣ်န့ၣ်နီၤ, ဘျီဖါတံၢ်ဆူၣ်ထံၣ်လီၤ ဖါတံၢ်ဆူၣ်န့ၣ် ပညိၣ်ဃီကျိၤလီၤ တၢ်ခးအီၤက့ၤလီၤနီၤ, အတၢ်ခးန့ၣ် တၢ်တဘၣ်ဘၣ်ဃီ မ့ၢ်အဘၣ်တကဲးဘၣ်သ့ၣ်ညါဘၣ်နီၤ, အတဃိဖါတံၢ်ဆူၣ်န့ၣ် ဖါတံၢ်ဆူၣ်န့ၣ် လီၤအီၣ်ကျၢ်ပၢဒီးနီၤ, လီၤအီၣ်ကျၢ်ပၢန့ၣ် အဝဲတခိးဘျၢၣ်ဝဲဒၣ်ဖါတံၢ်ဆူၣ်န့ၣ် အတၢ်တဘၣ်ဝဲဘၣ်တၢ်န့ၣ်, ဘၣ်လၢဖါတံၢ်ဆူၣ်လီၤအီၣ်ကျၢ်ဒၣ်, တဲဒၣ်အတၢ်လဲၤမးဖဲအပျိၢ်ခိၣ်န့ၣ်သွံကလးနီၤ, လီၤကလံၤတဲာ်ဘၣ်န့ၣ် ပှၤဘ့ၣ်လဲၤတဃဲမးလီၤနီၤ, အဘျၢၣ်တဘၣ်ဖါတံၢ်ဆူၣ်အနၤဂ့ၤသ့ၣ်န့ၣ် အခီၣ်န့ၣ်နီၤ, အခီၣ်မ့ၣ်နီၤ ယီၢ်လီၤဘၣ်ဖါတံၢ်ဆူၣ်ခီၣ်ဒ့ကီၢ်န့ၣ်နီၤ, တၢ်ဆါဝဲညါနီၤ, တၢ်တၢ်နီၣ်ဖးဒိၣ်ဝဲနီၤ, ဘီနၢၤဖးဒိၣ်ဒီဒု, ဘျီအဝဲတဖိဝၢ်ဒီးဟီၣ်ခိၣ်န့ၣ် အကဟဲဖူအီၤလၢဖါတံၢ်ဆူၣ်လီၤနီၤ, ဖါတံၢ်ဆူၣ်ဒီးတဖိဝံၣ်အသးန့ၣ် ဘၣ်ဒိနၤဂ့ၤသ့ၣ်န့ၣ် ဘၣ်ပာ်သးမ့ၢ်ဆူၣ်လီၤနီၤ, တဝံၣ်ထီၣ်သးဘၣ်ဒီး သံတၢ်ဟီဝဲန့ၣ်ဒု ဘျီဝဲတန့ၢ်ထီၣ်ဝဲသးလၢသ့ၣ်တထူၣ်နီၤ ခီၣ်ထံးလီၤ အဝဲပညိၣ်ဃီကျိၤလိၤလိၤန့ၣ်ဒီး အဝဲခးဝဲဒၣ်က့ၤလီၤနီၤ, ဖဲတဘျီဃီဖဲအဝဲဘီနၢၤဒုန့ၣ် အတၢ်ဟဲစံၣ်လူၤအီၤန့ၣ်နီၤ, အခးဒ်ဘီနၢၤဒုန့ၣ် အလီၤတရူၢ်ဝဲဒၣ်န့ၣ်နီၤ, လီၤတရူၢ်လီၤ အဝဲလီၤဒ်လီၤတၢ်သ့သ့ဘၣ်ဘၣ်အံၤလီၤဒၣ်န့ၣ်, လီၤဝဲလၢတိၤကျိပူၤန့ၣ် နအိၣ်လီၤထီခိၣ်န့ၣ်, အိၣ်လီၤထီခိၣ်လီၤ နခီၣ်လွံၢ်ခီ, ခီၣ်လွံၢ်ခီန့ၣ်နီၤ, အညိအသးလၢမူခိၣ်လီၤ နဝံၣ်အသးနံၣ်ထီၣ်ထီၣ်ဧါ, ဘျီဖါတံၢ်ဆူၣ်န့ၣ် ကၠီလီၤကျိတခိၣ်န့ၣ်နီၤ ခီၣ်ဆါနၤဂ့ၤသ့ၣ်ဂ့ၤ, ကၠီလီၤကျိတခိၣ်န့ၣ်ဘျီဒီး အဝဲထိၣ်ရူၢ်လီၤဝဲသးန့ၣ် ထိၣ်ရူၢ်အသးတုၤဖဲဘီနၢၤအိၣ် ဘီနၢၤအီၤဒီးဝံၣ်အသးတနံၣ်ဒဲးနီၤ, ဖါတံၢ်ဆူၣ်ပညိၣ်လီၤလိၤလိၤဖဲအကိာ်ဘိန့ၣ်နီၤ, ဘျီတၢ်ခးဝဲန့ၣ်, တၢ်ခးပၢပၢဒ် အဝဲဘီနၢၤဒုန့ၣ် အတၢ်သံဝဲဒၣ်ဖဲန့ၣ်က့ၤလီၤနီၤ, ဖါတံၢ်ဆူၣ်အီၤဒီးဘျ့လီၤဝဲဒၣ် ယီၢ်ဒ့န့ၣ် အအိၣ်လၢဖးကမၣ်ယဲနီၤ, ကွၢ်လီၤဝဲခီၣ်ဒ့ကီၢ်န့ၣ်နီၤ, အဂ့ၤလၢအဝဲအဃံန့ၣ်တဘှံးဘၣ်တၢ်န့ၣ်, အဝဲဘီနၢၤယီၢ်ဘၣ်တၢ်န့ၣ် အဃံတတဘှံးဘၣ်, မ့မ့ၢ်လၢအညၣ်အထူၣ်အဒုးသ့ၣ်မုၢ်သ့ၣ်ဖးယလီၤနီၤ, ကွၢ်ဒီးအပူၤလီၢ်ဖးလဲၢ်ယါ, အဃိန့ၣ် အဝဲဘံပာ်ဝဲဒၣ်နီၤ, ဘံတံၢ်ဝဲဒၣ်ဒ်သိးလၢအဟူးဃာ်တနုာ်ဘၣ်, ဒ်သိးလၢ အတၢ် န့ၣ် ဒ်သိးဟီၣ်ခိၣ်ကပ့ၢ်တဝၢ်လီၤဘၣ်န့ၣ်နီၤ, ကၢတံၢ်လီၤဒီး ကဘၣ်က့ၤယါက့ၤခီၣ်လီၤတံၢ်ညါအံၤနီၤ, မ့ၢ်အဝဲ ဘီနၢၤအဝံနါလၢအသးဒိၣ်သးဟ့ပှၤကညီဒ်နီၤ, အတၢ်သံဝဲဒၣ်လံနီၤ, အဃိန့ၣ်နီၤ အဝဲဖါတံၢ်ဆူၣ် နွံကုာ်တကုာ်ဒီး အဝဲဘၣ်ပာ်ပတုာ်ဆိဖဲအံၤနီၤ, အိၣ်ခိးကနၣ်အံၤလၢဃိးကုာ်တကုာ်နီၤ, ယဘၣ်ကိးမ့ၢ်လီၤထံတစဲးဖိနီၤ, ဖါထံဆူၣ်နီၤ, ဘၣ်ကိးနီၤန့ၣ် အနၢ်ဟူတၢ်လၢဖါဒံၣ်ဆူၣ်ဒိဒၣ်န့ၣ်, ဘၣ်ယၤသ့ၣ် ယကိးလၢဖါထံဆူၣ်ကိးထံၣ်ထံနီၤ, အနၢ်ဟူဒီးယတၢ်လၢဖါဒံၣ်ဆူၣ်ဒီးအိၣ်နီၤနီၤ, အဝဲ ဖါဒံၣ်ဆူၣ်လၢဖါထံဆူၣ်ဒီးအကွၢ်စဲးဖိလီၤနီၤ, မ့ၢ်အခီပညီဒီးလဲၤဖးယံာ်လံနီၤ, ဖါထံဆူၣ်န့ၣ်နီၤ အခီပညီန့ၣ်လၢ အအိၣ်ဖျဲၣ်လီၤတၢ်န့ၣ် ဘၣ်လၢမူခိၣ်စူၤထံဒိၣ်ထီၣ်ထံဆူၣ်အဃိန့ၣ်နီၤ, အမိၢ်ပၢ်ယုၢ်န့ၣ်မံၤလၢဖါထံဆူၣ်နီၤ. မ့ၢ်လၢဒ့မုၣ်အိၣ်ဂၤတဲအစှၤမးယၤတဲဒၣ်ဒီး နယုၢ်န့ၢ်ပှၤမံၤဧါ နကလီၤတဲဒၣ်န့ၣ်, နယုၢ်န့ၣ်မံၤလၢဖါဒံဆူၣ်အီၤတဲဝဲဒၣ်. ခီပညီ အခီပညီတလဲၤပာ်ယံၤသၢနီၤ. ခီဒုးအတကမၣ်ဘၣ်နီၤ, ပှၤကညီတဂၤဒုး တုၤလၢအဒိၣ်တုာ်ခိၣ်ပှဲၤဒုး ဆိကမိၣ်ဒုး အဆူၣ်အဒ့ဒုးကထီၣ်ကတဲနီၤ, တၢ်အါဘၣ်သ့ၣ်ဒုးဘိခံဘိနီၤ. ပှဲၤလီၤနီၤ, ပတိၢ်လီၤသးလၢခံတဘျီနီၤ. တၢ်ဘျုးလီၤ.